က့ က့နီၢ်ဂီၤ နံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. ဒီးတၢ်တနံၤညါဒုး ပတိၢ်လိာ်သးကဒီးဒီး KL Karen Ghost Story ကဒီးလံနီၤ. ဒီးတၢ်တနံၤညါန့ၣ်နီၤ ယဟဲန့ၣ် ယကဟဲတဲန့ၢ်က့ၤဝဲဒၣ်သု ဘၣ်ဃးဝဲဒၣ်ဒီးတၢ်လီၤပျံၤတယုၢ်နီၤ, လၢကဲဝဲဒၣ် မ့ၤခိၣ်တဲာ်လၢပှၤပာ်ဝဲဒၣ်တၢ်ယိးတၢ်ပျ့ၤနီၤ, ကဲဝဲဒၣ်ပှၤဖိသၣ်အိၣ်ဝဲဒၣ်သၢဂၤနီၤ လၢအလဲၤဖီၣ်ဒီးလဲၤအိးထီၣ်ကမၣ်ဘၣ်ဝဲမး. အဃိန့ၣ်နီၤ ပကခိးကနၣ်ကွၢ်သုနီၤ မ့ၢ်မၤသးယဲလဲၣ်မး. ဒီးတကးဒံးဘၣ်န့ၣ် ယအဲၣ်ဒိးတဲတက့ၢ်မးနီၤ, ပှၤညီလၢ အကဲဝဲဒၣ် လၢအအဲၣ်ဒိးကနၣ်ဝဲဒၣ်တၢ်လၢပျၢၤမနုၤလဲၣ်မနုၤလဲၣ်ဒုး သုမ့ၢ် comment ဖဲတၢ်ဖီလာ်န့ၣ်သ့လီၤနီၤ. အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤဒုး ဒီးပှၤညီလၢဟဲဒိကနၣ်ဝဲဒၣ် ယတၢ်လၢပျၢၤအသီမ့ၢ်အိၣ် ဒီးလၢမ့ၢ်တ subscribe ဘၣ်ဒုးသ့ၣ်တဖၣ်န့ၣ်မး အီဟ့ၣ်ဂံၢ်ဘါစၢၤလၢ subscribe နီၤ, လၢတၢ်သးအိၣ်လီၤမး တမ့ၢ်လၢတၢ်မၤဆူၣ်ဘၣ်မး. အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤဒုး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤဝဲဒၣ်လၢ တၢ်တဲဝဲဒၣ်လၢမ့ၤခိၣ်တဲာ်လၢပှၤပာ်ဝဲဒၣ်တၢ်ယိးတၢ်ပျ့ၤတယုၢ်လီၤနီၤ. တၢ်တဲဝဲဒၣ်ဒူသဝီအိၣ်ဝဲဒၣ်တဖျၢၣ်နီၤ, ဒူသဝီတဖျၢၣ်န့ၣ်နီၤ, လၢဒူသဝီဃၢၤန့ၣ် အိၣ်ဝဲဒၣ်ဒီးသ့ၣ်ဖးဒိၣ်တခိၣ်နီၤ. သ့ၣ်ဖးဒိၣ်တခိၣ်န့ၣ်ဒုး ဒ်သိးကဲဝဲဒၣ်ချၢၣ်မး, လၢချၢၣ်အခီၣ်ထံးန့ၣ် ပှၤတ့ထီၣ်ဝဲဒၣ်ဒီးမ့ၤခိၣ်တဲာ်အဖိတဖျၢၣ်နီၤ. ဆိကမိၣ်မ့ၤခိၣ်တဲာ်ဒုး ပှၤနၢ်ပၢၢ်လီၤသနီၤ, ဒ်သိး ယက့ၤတၢ်ဒိလီၤမး ဒ်သိးဝဲဒၣ် ပှၤမ့ၢ်ဘါသီခါ ပှၤမၤဝဲဒၣ်မ့ၤခိၣ်တဲာ်အိၣ်တခါယါ. နာ်က့လၢချၢၣ်တခိၣ်န့ၣ် အခီၣ်ထံးန့ၣ် ပှၤပာ်ထီၣ်ဝဲဒၣ်ဒီးမ့ၤခိၣ်တဲာ် ဒ်သိးမ့ၤခိၣ်လီၢ်ဖဲန့ၣ်တခါနီၤ. တၢ်တဲဝဲဒၣ်လၢမ့ၤခိၣ်တဲာ်အကိာ်ပူၤန့ၣ် ပှၤပာ်ဝဲဒၣ်ဒီး သတံၤယါ ဒ်သိးပှၤတ့ဝဲဒၣ်လၢသပၢၤဟီၣ်ခိၣ်ခါန့ၣ်မး, ပှၤပာ်ဝဲဒၣ်ဖဲန့ၣ်အိၣ်ယါတဘျုးဖျၢၣ်ယါနီၤ. ပှၤပာ်ဝဲဒၣ်သတံၤဖဲန့ၣ်အိၣ်ယါလွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်ယါ ပမ့ၢ်တဲတၢ်ကတိၤလဲၣ်, ဘၣ်လၢသတံၤဂၤန့ၣ်အီၤဒုး ပှၤပၢဘၢဝဲဒၣ်နီၤ. အဖီခိၣ်န့ၣ် ပှၤ ဒ်သိးသတံၤဂၤန့ၣ် အခိၣ်ပံာ်မး ပှၤပံာ်ဃာ်ဝဲဒၣ်လၢတၢ်ကံးညာ်တဘ့ၣ်နီၤ, လၢတၢ်ကံးညာ်တဘ့ၣ်န့ၣ် အလိၤဒုးပှၢ် အ့ကွဲးလဲၣ်လဲၣ်လီၤနီၤ, ကဲဝဲဒၣ်တၢ်အူတၢ်ပီနီၤ, ပှၤဘံဃာ်ဝဲဒၣ်မးတံၢ်နီၤ. ပှၤပာ်ဝဲဒၣ်ဖဲ မ့ၤခိၣ်တဲာ်ဖဲ အိၣ်ဖဲချၢၣ်ခီၣ်ထံးမ့ၤခိၣ်တဲာ်ဖျၢၣ်န့ၣ် ပှၤပာ်ဝဲဒၣ်ဖဲန့ၣ်, မ့မ့ၢ်လၢ သတံၤဟီၣ်ခိၣ်ဂၤန့ၣ်အီၤဒုး ပှၤပၢဘၢဝဲဒၣ်လၢဒ်သိးတၢ်အူတၢ်ပီအက့ယါန့ၣ်သနီၤ, တၢ်အူတၢ်ပီ လံာ်မဲာ်ဖျၢၣ်သ့ၣ်တဖၣ်န့ၣ်ဖျါလၢ ဒ်သိးလၢတၢ်ကံးညာ်ဘ့ၣ်န့ၣ်အလိၤလီၤဒီး ဖဲန့ၣ်ဝံၤန့ၣ် လၢမ့ၤခိၣ်တဲာ်အခိၣ်အဃၢၤအီၤဒုး ပှၤကဝီၤဃာ်ဒ်သိး ပှၤဒုးဃာ်ဝဲဒၣ်လၢပျံၤဒ်သိးလၢပှၤတအဲၣ်ဒိးလၢပှၤဖိဒံဖိသၣ်သ့ၣ်တဖၣ်န့ၣ်လဲၤဂဲၤဘၣ်သနီၤ. အဃိန့ၣ်လၢဒူသဝီတဖျၢၣ်န့ၣ်အပူၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤဘၣ်ယိၣ်ဘၣ်ပျံၤဘၣ်ဖုးတၢ်လီၤနီၤ. တၢ်လၢအပူၤကွံာ်န့ၣ်ထံၣ်ဧါ, လၢအပူၤကွံာ်လၢပှၤတမၤထီၣ်ဝဲဒၣ်မ့ၤခိၣ်တဲာ်တခါန့ၣ်ဒံးဘၣ်န့ၣ်နီၤ, လၢဒူဖိသဝီပူၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ထံၣ်ဘၣ်ဝဲဒၣ်တၢ်ကီတၢ်ခဲနီၤ. ဒီးတကးဒံးဘၣ်န့ၣ် အဝဲထံၣ်ဘၣ်ဝဲဒၣ်အထိၣ်အဆီတသံ သံလၢမနုၤဃိလဲၣ်ဒီး အဝဲတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့န့ၣ် လၢခံကတၢၢ်ဝဲန့ၣ် သရၣ်အိၣ်တဂၤမး, သရၣ်အိၣ်တဂၤန့ၣ် တၢ်ဟဲမၤစၢၤအီၤဘၣ်ဒီး အတၢ်ဟဲမၤန့ၢ်က့ၤဝဲဒၣ်တၢ်ဝံတၢ်ကလၤမး တၢ်ဟဲမၤန့ၢ်က့ၤဝဲဒၣ်တၢ်ဝံတၢ်ကလၤဒီး က့ၤဒုးဃာ်ဝဲဒၣ်လၢ သပၢၤဟီၣ်ခိၣ်ဂၤန့ၣ်အကိာ်ပူၤယါနီၤ. ဘၣ်ပှၤက့ၤပာ်ဝဲဒၣ်ဖဲ မ့ၤခိၣ်တဲာ်တခိၣ်ဃီလၢအိၣ်ဝဲဒၣ်ဖဲသဝီဃၢၤလၢချၢၣ်ဖးဒိၣ်အခီၣ်ထံးဂၤန့ၣ်မး. အဃိန့ၣ်နီၤ သဝီသးပှၢ်န့ၣ် အိၣ်ဖှိၣ်လီၤဝဲဒၣ်မ့ၢ်မ့ၢ်လီၤ တဲဘၣ်ဝဲဒၣ်အဖိအလံၤသ့ၣ်တဖၣ်န့ၣ်နီၤ ဖိသ့ၣ်လံၤသ့ၣ်ဧၢနီၤ မ့ၢ်ဘၣ်ဃးလၢချၢၣ်တထူၣ်ဃီလၢအိၣ်ဘူးဖဲပဒူသဝီဃၢၤချၢၣ်ဖးဒိၣ်တထူၣ်န့ၣ်နီၤ လၢမ့ၤခိၣ်တဲာ်တခါန့ၣ်နီၤ သုတဘၣ်မၢဝဲဒၣ်သုဒံၣ်သုဖိလဲၤဘၣ်နီၤ. အဃိန့ၣ်ဒုး သုဒံၣ်သုဖိမ့ၢ်လဲၤဖီၣ်ဒီးမ့ၢ်လဲၤမၤသ့ၣ်ဖး ကမၣ်ဘၣ်ဝဲဒၣ်သပၢၤဟီၣ်ခိၣ်ဂၤန့ၣ်ဒုးပှၢ်နီၤ လၢပဒူပသဝီဒီး ပကထံၣ်ဘၣ်ကဒီးတၢ်ကီတၢ်ခဲဒ်လၢညါအသိးလီၤနီၤ. သဝီသးပှၢ်န့ၣ် ဟ့ၣ်ပလီၢ်ဝဲဒၣ်ပှၤဒူဖိသဝီဖိယဲန့ၣ်နီၤ ကိးမုၢ်နံၤကိးမုၢ်နံၤနီၤ မ့ၢ်ဘၣ်လၢဂီၤခီန့ၣ် သဝီသးပှၢ်န့ၣ်တဲလီၤဝဲဒၣ်နီၤ. တဲလီၤဝဲဒၣ်ဝံၤဒီး ပှၤဒူဖိသဝီဖိတနီၤနီၤဒုးထံၣ်ဝဲဒၣ်အဖိန့ၣ်နီၤ. ပှၢ် တၢ်တဲဒၣ်လၢဒူသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးပှၤဖိသၣ်နၢ်ကံၣ်သၢဂၤယဲနီၤ. ဖိသၣ်နၢ်ကံၣ်သၢဂၤန့ၣ်ဒုးနၢ်ကံၣ်မုာ်နီၤ. မိၢ်ပၢ်တဲဒၣ်ဒီးဒုး လၢမိၢ်ပၢ်မဲာ်ညါဒုးပှၢ်အၢၣ်လီၤထၢၣ်ထၢၣ်နီၤ. လၢမိၢ်ပၢ်လီၢ်ခံဒုးဖံတကဲအံၤလီၤနီၤ. အဃိန့ၣ် တၢ်တဲဒၣ်နီၤ ပှၤပိာ်ခွါအိၣ်ဝဲဒၣ်သၢဂၤနီၤ ဖိသၣ်ဘၣ်လိၣ်ဘိထီၣ် အိၣ် 8 နံၣ် 9 နံၣ် အနံၣ် 10 ထဲန့ၣ်ဧါနီၤ. အဃိန့ၣ် တၢ်ကိးဝဲဒၣ်မံၤလၢ ကၠီၤမီၤကွံတဂၤ ဒီးကၠီၤဒ့ကူတဂၤ ဒီးဒိၣ်ခိၣ်ဒါတဂၤ. ဒိၣ်ခိၣ်ဒါန့ၣ်နီၤ ပှၢ်လၢပှၤကျါဒုးဖံကတၢၢ်လီၤ မ့ၢ်ဒိၣ်ခိၣ်ဒါန့ၣ်ဒုး အသကိးန့ၣ် ပမ့ၢ်တဲလၢဖံလံန့ၣ် ပတဲကိးညါဒံးနီၤ. ပှၤမ့မ့ၢ်လၢဒိၣ်ခိၣ်ဒါန့ၣ်ဒုး ပှၤမ့ၢ်တဲလၢတၢ်ဟးန့ၣ် လဲၤမၤတဂ့ၤန့ၣ် အဝဲန့ၣ်လဲၤဖီၣ်ထီၣ်ဆိလၢပှၤမဲာ်ညါလီၤ. အဝဲသ့ၣ်ဒီသကိးသ့ၣ်နီၤ လဲၤလီၤလၢဒူဖိသဝီပူၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်သီၣ်လံနီၤ. ဘၣ်တဘျီတခီၣ်န့ၣ် အဝဲဒၣ်လဲၤဝံၤဒီး လဲၤ အဒိပှၤဒူဖိသဝီဖိမ့ၢ်လဲၤလီၤဆီဒၣ်လၢဒူပူၤသဝီပူၤ အဝဲဒၣ်လဲၤဟံးအီၣ်ပှၤဒူဖိသဝီဖိအတၢ်နီၤ. တဟ့ၣ်ဝဲအပှ့ၤယ့ၢ်ဘၣ်, ပှၢ်မၤဝဲဒၣ်ဒ်န့ၣ် အနံၤအသီဝံၤဒီး ပှၤဒူဖိသဝီဖိတနီၤသ့ၣ် ပှၢ်သူၣ်ပှံၢ်ထီၣ်သးပှံၢ်ထီၣ်အံၤလီၤနီၤ. ဖိဒံဖိသၣ်တၢ်ပာ်ကဲတအိၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး ဘၣ်လဲၤလၢအမိၢ်အပၢ်အိၣ်တဘျီသုနီၤ, ဘၣ်လဲၤတဲပလီၢ်ဝဲဒၣ်အမိၢ်အပၢ်ဒ်သိးလၢကသိၣ်က့ၤသီက့ၤဝဲဒၣ်အဖိမး. ဖဲန့ၣ်ဝံၤန့ၣ် ပှၤဒူဖိသဝီဖိခံဂၤသၢဂၤန့ၣ် လဲၤလၢသဝီသးပှၢ်အိၣ်နီၤ. လဲၤလၢသဝီသးပှၢ်အိၣ်ဝံၤဒီး တဲပၠးဝဲဒၣ်သဝီသးပှၢ်လၢတၢ်ဂ့ၢ်တၢ်ကျိၤန့ၣ် တဲဒၣ်, အသဝီသးပှၢ်ဧၢ, နမၤဒိၣ်ခိၣ်ဒါဒီးသကိးခံဂၤန့ၣ် ပှၢ်ဖံးတံၢ်ဒီး သးဘၣ်ယိၣ်လၢတၢ်ကလဲၤဂဲၤဘၣ်ဖုးဒၣ်ချၢၣ်ဖးဒိၣ်တခုၣ်န့ၣ်လီၤ. ချၢၣ်ဖးဒိၣ်တခုၣ်န့ၣ်ဒီး အတၢ်မ့ၢ်လဲၤဂဲၤဒီး ပဒူပသဝီဒီး တၢ်အံၤဒီးကမၣ်လံသုနီၤ. ပဒူပသဝီကထံၣ်ဘၣ်ကဒီးတၢ်ကီတၢ်ခဲနီၤ. အဃိန့ၣ်ဒီး နကဘၣ်လဲၤတဲပၠးကီးအမိၢ်အပၢ်တက့ၢ် လၢအတၢ်မၢဝဲဒၣ်တၢ်သိၣ်သီကီးအဖိအဖိတဂၤဒၣ်. တၢ်လဲၤလီၤလၢဒူပသဝီပူၤ တၢ်ဟးမၤတၢထီၣ်တလီၤ ဟးမၤဟးဂူာ်ဟးဂီၤ ပှၤတၢ်ဖိတၢ်လံၤတကးဒံးအီၤန့ၣ် ဟးဟံးအီၣ်ဟုၣ်ပှၤတၢ်ဖိတၢ်လံၤ တဟ့ၣ်ဝဲအပှ့ၤဘၣ်. ပှၢ်ဖဲန့ၣ်ဝံၤဒီး သဝီသးပှၢ်န့ၣ် သးဘၣ်ဒိလီၤ. သဝီသးပှၢ်တဲဘၣ်နီတမံၤဒ်လဲၣ်လဲၣ်န့ၣ် သးကလဲၤတဲသကိးတၢ်ဟးစးဒီးအမိၢ်အပၢ်သုနီၤ. ဖဲမးဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲတဲပၠးဝဲဒၣ်သဝီသးပှၢ်တၢ်ယဲန့ၣ်ဝံၤဒီး ပှၤဒူဖိသဝီဖိန့ၣ်က့ၤလီၤ. မ့မ့ၢ်လၢသဝီသးပှၢ်န့ၣ် တုၤမ့ၢ်လၢပှၤဒူဖိသဝီဖိဟဲတဲပၠးဝဲဒၣ်အံၤဝံၤဒီး သဝီသးပှၢ်ဒီး လဲၤဝဲဒၣ်လၢဒိၣ်ခိၣ်ဒါအမိၢ်ဟံၣ်န့ၣ်နီၤ. လဲၤဒၣ်လၢဒိၣ်ခိၣ်ဒါအဟံၣ်ဝံၤဒီး ဒိၣ်ခိၣ်ဒါန့ၣ် ပမ့ၢ်တဲန့ၣ် အဝဲဒၣ်အမိၢ်ဒိၣ် ပမ့ၢ်တဲန့ၣ် အဝဲဒၣ်ဒီးအဖံလီၤမး. အဝဲဒၣ်ဒီးအဖံဒီး လဲၤလၢကိးဒၣ် ဝဲအံၤဒိၣ်မုၢ်ပှၢ်. ဖဲန့ၣ်ဝံၤဒီး အဖံန့ၣ် ဘၣ်လၢဖီဒၣ်နၢ်ဃၢယဲၢ်နီၤ သးပှၢ်ဝံၤဒီး ပှၤဟဲကိးသ့ၣ်နၢ်တဟူဂ့ၤဂ့ၤဘၣ်န့ၣ်ဧါ. ဖဲန့ၣ်ဝံၤဒီး သဝီသးပှၢ်န့ၣ် ကိးကဒီး ကိးဒၣ် ဝဲဒိၣ်မုၢ်ပှၢ် အိၣ်ယၤ ဒိၣ်မုၢ်ပှၢ်. ဖဲန့ၣ်ဝံၤဒီး ဖံဂၤန့ၣ် အိၣ်လၢဖးကွၢ်ထံဘၣ်နီၣ်ဝဲ မ့ၢ်ပှၤကိးသး မ့ၢ်ဘၣ်ဧါ. ဒ်လဲၣ်လၢသးကဟဲဃီၤကွၢ်စး ဟဲဃီၤဟဲဃီၤဟဲဃီၤကွၢ်ဘၣ် ထံၣ်ဒၣ်လၢသဝီသးပှၢ်ဒီး တဲဒၣ် အါ ဒိၣ်ဖုနၤလၢ် ဒီးဟဲထီၣ်လၢဟံၣ်ပူၤသု. ဖဲဝံၤသဝီသးပှၢ်ကွၢ်ထီၣ်ဝဲဒၣ်မ့ၢ်ဝံၤတဲဒၣ် အါ ဒိၣ်မုၢ်ပှၢ် ဟဲကိးနၤခံထံၣ်သၢထံၣ်ဧါဒီး နတကိးဆၢဝဲနီတဘျီလဲၣ်. အါ ဝဲဒၣ်အံၤ ပသူၣ်က့ပသးပှၢ် ပနၢ်တအူနၢ်တအၢ သ့ၣ်ညါဘၣ် နၢ်ဟူတၢ်ဂ့ၤဂ့ၤတဂ့ၤဂ့ၤအဃိန့ၣ် ပှၢ် တလ့ၣ်တလ့ၣ်ဂ့ၤဒီး ဟဲထီၣ်အီထံအီနိ အီသဘျုးတၢ်ယၢ်လၢဟံၣ်ပူၤသုနီၤ. ဖဲန့ၣ်ဝံၤန့ၣ် သဝီသးပှၢ်န့ၣ် ထီၣ်ဝဲဒၣ်လၢဒိၣ်ခိၣ်ဒါဖံဟံၣ်န့ၣ်နီၤ. ပမ့ၢ်တဲသဝီသးပှၢ်ဒီး အကဲဝဲဒၣ်ဒိၣ်ခိၣ်ဒါဖံဒီး ဒိၣ်ခိၣ်ဒါဖံသးပှၢ်န့ၣ်တက့ၢ်မး နာ်က့အဝဲကိးဒၣ်လၢဒိၣ်မုၢ်ပှၢ်လီၤ. ဖဲန့ၣ်ဝံၤန့ၣ် အဝဲသ့ၣ်ခံဂၤန့ၣ် တဲသကိးတၢ် တဲသကိးတဲသကိးဘၣ်ဒီး ပှၢ်ဒိၣ်ခိၣ်ဒါဖံန့ၣ် တဲထီၣ်ဝဲဒၣ်သဝီသးပှၢ် ဒီးသဝီသးပှၢ် နဟဲမၤလၢသးအိၣ်တၢ်တတဲာ်ညါအံၤ မ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီမံၤမံၤဧါ. သးအိၣ်ဒၣ်အံၤ ဖးယံာ်ဖးစၢၤသးတထံၣ် နဟဲလၢသးအိၣ်နီၢ်ခဲနီၢ်ခီဒီး မ့ၢ်တၢ်တဘျီညါ မ့ၢ်နၤတဂၤအံၤ မ့ၢ်နဟဲလၢသးအိၣ်န့ၣ် မ့ၢ်တၢ်လိၣ်မံၤမံၤဧါမး. ဖဲန့ၣ်ဝံၤသဝီသးပှၢ်တဲဒၣ် ပှၢ်နီၤ ဒိၣ်မုၢ်ပှၢ် သးမ့ၢ်တဲတီတီန့ၣ် သးဟဲဒၣ်ဒုးတၢ်လိၣ်အိၣ်တက့ၢ်နီၤ. က့ၤဝဲဒၣ်တဂီၤညါအံၤ ပှၤဒူဖိသဝီဖိခံဂၤသၢဂၤ ဟဲလၢသးအိၣ် ဟဲလၢသးအိၣ်ဝံၤဒီး တဲဘၣ်ဝဲဒၣ်သးဒ်အံၤနီၤ, နလံၤခွါ ဒိၣ်ခိၣ်ဒါန့ၣ် ပဘၣ်ယိၣ်လၢအတၢ်ကလဲၤမၤဝဲဒၣ်ချၢၣ်တထူၣ်န့ၣ်နီၤ, ကလဲၤဂဲၤဝဲဒၣ်ချၢၣ်တထူၣ်န့ၣ် ဒ်သိးလၢမ့ၤခိၣ်တဲာ်ပှၤမၤဒၣ်နးစ့ဂၤ, အတၢ်ကလဲၤမၤဟးဂီၤဝဲဒၣ်သပၢၤဟီၣ်ခိၣ်ဂၤန့ၣ် ပဘၣ်ယိၣ်ဒိၣ်မး, သပၢၤဟီၣ်ခိၣ်ခါန့ၣ် မ့ၢ်ဟးဂီၤဒီး ပှၤမၤစၢၤပှၤတအိၣ်ဘၣ်နီၤ, လၢပအိၣ်ဝဲဒၣ် တၢ်လီၢ်တတီၤအံၤဒီး သရၣ်လၢကျဲတၢ်အိၣ်တၢ်ဖီတအိၣ်ယံၤဘၣ်, အိၣ်ဒၣ်ဖုသီခါတပၤလီၤ, ဖုသီခါတပၤန့ၣ်ဒီး အဝဲဒၣ် မ့ၢ်ဘၣ်ဃးလၢတၢ်မၤသံတၢ်တပၤန့ၣ် အဝဲဒၣ်တမၤသံဝဲဒၣ်မး, အဃိန့ၣ်ဒီး တၢ်ကီတၢ်ခဲကတုၤအိၣ်ပှၤနီၤ, အဃိန့ၣ် တဲဘၣ်ဒၣ်နလံၤခွါတစဲး, နလံၤခွါတဂၤန့ၣ်ဖံးမးနီၤ, လဲၤလီၤလၢဒူပူၤသဝီပူၤန့ၣ် ပှၢ်မံတီၢ်မးမး, တကးဒံးဘၣ်န့ၣ် အတၢ်ဟးအီၣ်ဟုၣ်ပှၤကိၣ်ပှၤလံၤ ဟးအီၣ်ဟုၣ်တၢ်တပၤန့ၣ် ပတတဲဘၣ်မး, လၢပဘၣ်ယိၣ်လၢအတၢ်ကလဲၤမၤဟးဂီၤဝဲဒၣ်နးစ့ မံၤခိၣ်တဲာ်လၢပှၤပာ်ဝဲဒၣ်တၢ်ယူၤတၢ်ပျဲၤတခါန့ၣ်လီၤ. ဖဲန့ၣ်ဝံၤဒီး ပှၤ မ့မ့ၢ်လၢဒိၣ်ခိၣ်ဒါဖံတုၤမ့ၢ်လၢနၢ်ဟူဒၣ်ယဲန့ၣ် ဝဲတဲဒၣ် ပှၤမၤဒီးသးလံၤတဂၤဒီး သးတဲအီၤတဘျုးဘျီလံန့ၣ်, အတၢ်မ့ၢ်ဟဲက့ၤဒီးအတၢ်နၢ်လိၤမး, လၢတၢ်အပှၤလီၢ်ခံန့ၣ် အတၢ်နၢ်ကံၣ်, တၢ်နၢ်ဟူဝဲဒၣ်အဂ့ၢ်န့ၣ် တမုာ်နီတဘျီဘၣ်. အဃိန့ၣ် ဘၣ်နီတမံၤဘၣ်, ခီလၢတၢ်မ့ၢ်ဟဲက့ၤတဟါညါအံၤဘၣ်, သဝီသးပှၢ်ဧၢ တၢ်ဘျုးလၢနဟဲတဲပၠးပှၤလီၤ. ဖဲဝံၤဒီး သဝီသးပှၢ်တဲ ဘၣ်နီတမံၤဘၣ် သးဟဲတဲပၠးနၤဒ်သိးဒီး ဖိဒံဖိသၣ်လၢကအိၣ်မူဂ့ၤထီၣ်ဂ့ၤမး. ဖဲဝံၤဒီးသဝီသးပှၢ်န့ၣ် အီတဘျုးအီတၢ်ယဲၢ်ဝံၤ တဲသကိးဂ့ၤ တၢ်လၢအဂၤတထံၣ်ခံထံၣ်ဘၣ်ဒီး သဝီသးပှၢ်တဲဒၣ် အဒိၣ်မုၢ်ပှၢ် သးကက့ၤပာ်ဆိ သးကဘၣ်လဲၤဒ်လၢအသကိးအခံဂၤန့ၣ် လၢဒိၣ်ခိၣ်ဒါအသကိးလၢမ့ၢ်ဒၣ်ကၠီၤကွံဒီးဒ့ကူးအမိၢ်အပၢ်ဟံၣ်ဒံး. ဖဲန့ၣ်ဝံၤဒီး ဒိၣ်ခိၣ်ဒါဖံတဲဒၣ် ဒီးသဝီသးပှၢ် မ့ၢ်ကဒီးကန့ၣ်သ့နီၤ. ဖဲဝံၤဒီးသဝီသးပှၢ်န့ၣ် ဟဲက့ၤလီၤဝဲဒၣ်လၢဒိၣ်ခိၣ်ဒါဖံဟံၣ်န့ၣ်နီၤ. ဖဲန့ၣ်ဆၢကတီၢ်ဒီးမုၢ်အိၣ်ဒံးလီၤန့ၣ်. ဖဲဝံၤဒီးသဝီသးပှၢ်ဒီး လဲၤကဒီးဝဲဒၣ်လၢ ကၠီၤဒ့ကူးအဟံၣ်န့ၣ်နီၤ. လဲၤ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 တုၤဝဲဒၣ်လၢကၠီၤဒ့ကူးအမိၢ်အပၢ်ဟံၣ်ဝံၤကိးဝဲဒၣ် ဝဲဒိၣ်မုၢ်ပှၢ်ဒိၣ်ဖုပှၢ်အိၣ်ယၤ. ဖဲန့ၣ်ဝံၤဒီး ဘၣ်လၢကၠီၤဒ့ကူးအမိၢ်အပၢ်ခံဂၤန့ၣ် ကွၢ်လီၤတၢ်ဝံၤဒီး တဲဒၣ်အိၣ်မးသဝီသးပှၢ်, ဒီးဟဲထီၣ်ဟဲထီၣ်ဟဲထီၣ်လံ, ဟဲထီၣ်အီတဘျုးအီတၢ်ယၢ်. ဖဲန့ၣ်ဝံၤဒီးသဝီသးပှၢ်န့ၣ် လဲၤထီၣ်ဆ့ၣ်နီၤဝံၤဒီး ကၠီၤဒ့ကူးအမိၢ်အပၢ်ခံဂၤတဲဒၣ် အဒီးသဝီသးပှၢ် တထံၣ်မးနတဲာ်နတီၤဖးအံၤလံ နဟဲတဘျီညါ မ့ၢ်တၢ်လိၣ်တၢ်လဲၤအိၣ်မံၤမံၤဧါနီၤ. ဖဲသီသးပှၢ်တဲ အတၢ်လိၣ်ဒုးလၢရ့ဒိၣ်ဒုးတအိၣ်နီတမံၤဧါ, ဘၣ်ဆၣ်သနာ်က့ဒုး တၢ်တဂီၤညါအံၤ ပှၤဒူဖိသဝီဖိတဂၤခံဂၤသၢဂၤ တၢ်မၢဝဲဒၣ်တၢ်ဟဲတဲဘၣ်နီၤမး တဲဒၣ်လၢအီၣ်သိၣ်သီဂီၤနဖိတစဲးမး, နဖိတဂၤန့ၣ်နီၤ တၢ်ဟးလိာ်ကွဲန့ၣ် တၢ်လဲၤဘူးထီၣ်ဘူးထီၣ်လၢချၢၣ်ဖးဒိၣ်လၢပှၤပာ်ဝဲဒၣ် နၤစ့လၢအအိၣ်ဒီးတၢ်ယိးတၢ်ပျဲၤခါန့ၣ်လံနီၤ, ပဘၣ်ယိၣ်လၢတၢ်ကလဲၤမၤဟးဂီၤဝဲလီၤနီၤ. အဃိန့ၣ်ဒ်သိးလၢညါကသရၣ်တၢ်အိၣ်တၢ်ပီအိၣ်တဂၤမ့ၢ်ဧါ, လၢအတၢ်ဟဲမၤစၢၤဝဲဒၣ်ပဒူပသဝီန့ၣ် အတၢ်တအဲၣ်ဒိးဝဲဒၣ်လၢ ပှၤဖိဒံဖိသၣ်သ့ၣ်တဖၣ်န့ၣ် လဲၤမၤဘူးဝဲဒၣ် နၤစ့ခါန့ၣ်ဘၣ်နီၤ. ဖဲန့ၣ်ဝံၤဒီး တဲဒၣ်သးဖိတဂၤဒီး တၢ်တီၢ်နၢ်ဟဲဒုးဖးတီၢ်နၢ်ဟဲဧါ. ဖဲန့ၣ်ဝံၤဒီးအဝဲဒၣ် အမိၢ်န့ၣ်သးလၢယဲလီၤ မိၢ်တဲ ဘၣ်နီတမံၤ သဝီသးပှၢ်ဒ်လဲၣ်လဲၣ် တၢ်ဘျုးလၢနဟဲတဲပၠးပှၤလီၤ. အဃိန့ၣ်ဒီး ခီလၢမ့ၢ်ဟဲက့ၤခဲမးမးသၢနီၤ ပကသိၣ်ပကသီဒံး. ဖဲဝံၤသဝီသးပှၢ်တဲ ဒိၣ်မုၢ်ပှၢ်မ့မ့ၢ်ကဒီးန့ၣ် သးက့ၤပာ်လီၤနီၤ. ဖဲန့ၣ်ဝံၤသဝီသးပှၢ်န့ၣ် လဲၤကဒီးဝဲဒၣ်လၢ ကၠီၤမီၤကွံအမိၢ်အပၢ်ဟံၣ်န့ၣ်နီၤ, လဲၤပှၤတဲဝဲဒၣ်ဒ်သိးလီၤ တဲဝဲဒၣ်ဒီး ကၠီၤကူဒီးကၠီၤဒိၣ်ဒါအဖံဒီး အဝဲတဲဝဲဒၣ်ကန့ၣ်နီၤ လၢဒ်သိးသိၣ်သီဂီၤနဖိတစဲးမး. ဖဲဝံၤဒီးသဝီသးပှၢ်န့ၣ် ဟဲက့ၤလီၤ. သဝီသးပှၢ်ဟဲက့ၤ ဟဲက့ၤ ဟဲက့ၤဝံၤဒီး က့ၤတုၤလၢဟံၣ် က့ၤတုၤလၢဟံၣ်ဝံၤဒီး သဝီသးပှၢ်မၤထံၣ်လီၤမၤစၢၤ ဒီးဖုပှၢ်န့ၣ် လဲၤတဲပၠးဝဲဒၣ် ပှၤဖိသၣ်သၢဂၤန့ၣ် အမိၢ်အပၢ်ဝံၤလံဧါ. ဖဲဝံၤဒီးသဝီသးပှၢ်န့ၣ်တဲဒၣ် လဲၤတဲပၠးဝံၤလံ, ဒီးမုၢ်ပှၢ်န့ၣ်ဖီအီၤက့တၢ်မနုၤလဲၣ်. ဖဲမုၢ်ပှၢ် သဝီသးပှၢ်န့ၣ် အမါန့ၣ် ကွၢ်ဃီၤဒၣ်ဝဲန့ၣ် ဖီဒၣ်နီတမံၤဧါ, တၢ်သူအီၣ်ဘီၣ်ဒိၣ်နီတမံၤဒီး အိၣ်ဘၣ်ဖီညၣ်အံၤထံတၢ်ဒိးတၢ်လၣ်န့ၣ်နီၤ. တၢ်ဒိးတၢ်လၣ်န့ၣ်ကဲလံ သဝီသးပှၢ်န့ၣ်တဲဒၣ်. ဖဲဝံၤအဝဲသ့ၣ်ဒီမါဝၤခံဂၤန့ၣ် အီၣ်ဝဲဒၣ်ဟးခီတၢ်အီၣ်န့ၣ်နီၤ. ဟးခီတၢ်အီၣ်ဝံၤဒီးပှၢ် မ့မ့ၢ်လၢ ကၠီၤဒိၣ်ဒါဖံဒီး ကၠီၤဒ့ကူ ကၠီၤမီၤကွံအမိၢ်အပၢ် ခီလီၤဝဲဒၣ်အဖိခိၣ်လံနီၤ. ပကတဲကဒီးနီၤ မ့မ့ၢ်လၢကၠီၤဒိၣ်ဒါဒီးအသကိးခံဂၤန့ၣ်ဒီး ပှၢ်ဟးလိာ်ကွဲနီၤ လၢဒူပူၤသဝီပူၤန့ၣ်နီၤ, ပှၤဒူဖိသဝီဖိဃါအီၤသ့ၣ်တခဲဘၣ်, ဟးလိာ်ကွဲ ဟးလိာ်ကွဲန့ၣ် တၢ်လဲၤန့ၣ် လဲၤဘူးထီၣ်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 , လဲၤဝဲဒၣ်ဘူးထီၣ်ဘူးထီၣ်လၢနၤစ့တဖျၢၣ်နီၤ. ပမ့ၢ်တဲန့ၣ် လဲၤဝဲဒၣ်ဘူးထီၣ်ဘူးထီၣ်လၢနၤစ့ခါန့ၣ်ဝံၤဒီး ကၠီၤဒိၣ်ဒါန့ၣ် အဝဲဒၣ်တဲဘၣ်ဝဲဒၣ် အသကိးခံဂၤန့ၣ် တဲဒၣ် ဝဲခွါ ပလဲၤဟးလၢနၤစ့ဖျၢၣ်န့ၣ်ဧါ, ပှၢ်နၤစ့ဖျၢၣ်န့ၣ် တၢ်ထံၣ်ဝဲဒၣ်ပှၤဒုးဃာ်ဘျုးဘျီလံ, တၢ်အဲၣ်ဒိးလဲၤကွၢ်စၢ်ပှၤပုၢ်နုာ်ကီၢ်တၢ်မနုၤလဲၣ်နီၤ, အိၣ်ဒီးသပၢၤဟီၣ်ခိၣ်ဖျၢၣ်ဖျၢၣ်ဖျၢၣ်. ဖဲန့ၣ်ဝံၤဒီး မ့မ့ၢ်လၢ ကၠီၤမီၤကွံဒီး ကၠီၤဒ့ကူန့ၣ် တဲဝဲဒၣ် အဒိၣ်ဒါလိၣ်လဲၤဒံးဘၣ်, မ့ၢ်လဲၤဟဲ ပဟဲလၢခဲမုၢ်ဆ့ၣ်တခီဟဲ, ခဲအံၤမုၢ်ဟါလံနထံၣ်ဘၣ်, ဂ့ၤဂ့ၤဒီး မ့ၢ်ထံၣ်နီၢ်ကီၢ်တၢ်မုၢ်ဃၢ်ဒီး ပစံၣ်ခီၣ်ထီဝဲလဲၣ်. ဖဲန့ၣ်ဝံၤ ကၠီၤဒိၣ်ဒါတဲဒၣ် ဒီးမ့ၢ်ကန့ၣ်ကန့ၣ်, ဖဲန့ၣ်ဝံၤအဝဲသ့ၣ်ခံဂၤသၢဂၤန့ၣ် ဟဲက့ၤနီၤ. ဟဲက့ၤ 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 ဟဲက့ၤဝံၤ ဟဲက့ၤဝဲဒၣ်တုၤနီၤ, ပမ့ၢ်တဲလၢချ့န့ၣ်မး, က့ၤဝဲဒၣ်တုၤ, မ့မ့ၢ်လၢကၠီၤဒိၣ်ဒါဒီး က့ၤတုၤလၢအဟံၣ်ဒီးဖံခီလီၤဒီးနီၣ်တီၢ်ဖးဒိၣ်တဘိယၤ, ပှ့ၤ တုၤမ့ၢ်လၢအထံၣ်ဝဲဒၣ်ဖံခီလီၤဒီးနီၣ်တီၢ်တဘိဝံၤဒီး အဝဲသးကစံၣ်က့ၤ, ဖဲန့ၣ်ဝံၤတဲ တၢ်လံၤတၢ်လံၤ ဟဲက့ၤဟဲက့ၤ မုၢ်ဟါလါဟါန့ၣ်ကလဲၤဖဲလဲၣ်, အဖံန့ၣ် အ့န့ၢ်အီၤမး. ဖဲန့ၣ်ဝံၤဒီး အဝဲဒၣ်က့ၤထီၣ်ဝဲဒၣ်ကၠူကူကၠူကူန့ၣ် အဖံတဲအီၤ, ဒီးလီၤနခံလၢအံၤ, ဟဲလံ, တၢ်ကပာ်သ့ၣ်နီၤ, အဖံဟံးထီၣ်ဝဲဒၣ် နီၣ်တီၢ်ဖးဒိၣ်တခါဝံၤဒီး အဖံပာ်သ့ၣ်အခံဖဲန့ၣ် တထံၣ်ခံထံၣ်သၢထံၣ်ဝံၤ ဟီၣ်ကိးရၣ်ယၤ. ဖဲန့ၣ်ဝံၤဖံတဲအီၤ သးတဲနၤလံမ့ၢ်ယါနီၤ, မ့ၢ်ဘၣ်ဃးလၢတၢ်ဟးအီၣ်ဟုၣ်တၢ်န့ၣ် ဟးအီၣ်ဟုၣ်တဂ့ၤ, နမၤတၢထီၣ်တၢလီၤနမံၤတဖျၢၣ်န့ၣ် ဟူတုၤဒူပူၤဒူသဝီန့ၣ်, နအိၣ်ဒီးနဖံလီၤနီၤ, အံၤနမိၢ်နပၢ်မ့ၢ်အိၣ် နမိၢ်ပၢ်သးကဘၣ်ဖီၣ်ဆံးအါလဲၣ် နမၤနသးယဲ ဖဲန့ၣ်ဝံၤတဲဒၣ် ဖံသးနမၤလၢၤဘၣ်, သးနမၤလၢၤဘၣ် အဝဲဃ့ကညးဝဲဒၣ်အဖံန့ၣ်နီၤ. ဖဲန့ၣ်ဝံၤဒီး အဖံတီၢ်ဝံၤဘၣ်ဒီး ပှၢ်အလိၤန့ၣ်ဟဲတဘျုးထီၣ်ယံလီၤနီၤ. ဖဲန့ၣ်ဝံၤ အဖံန့ၣ် လဲၤဟံးန့ၢ်က့ၤဝဲဒၣ်တယီၤသ့ၣ်တဖၣ်န့ၣ် ဝံၤအဖံန့ၣ်ဟဲပူၤလီၤဒၣ်, တၢ်ပှၤသးပှၢ်တဲဒၣ်မး ပှၤဒူန့ၣ်ပှၤအဲၣ်လီၤမ့ၢ်ဧါ. အဃိန့ၣ် အဖံသ့ၣ် တီၢ်အလံၤဝံၤဘၣ်ဒီး က့ၤမး က့ၤဖူလီၤက့ၤန့ၢ်ဝဲဒၣ်အလံၤလၢ ဒ်သိးကသံၣ်ကသီယါနီၤ. အဃိန့ၣ် အဖံသိၣ်မး အဖံတဲလၢ တၢ်အဖံသ့ၣ်သးပှၢ်လံထံၣ်ဧါ. အဃိန့ၣ် ပှၤဟဲတဲဟဲတဲဟဲတဲဒီးယီၢ်ဘၣ်ဒီး အဖံသ့ၣ် ပာ်အသးတဘၣ်ယံၤမးနီၤ, လံၤတဂၤဒီးနၢ်ဖံသံဒီးယံလီၤဝံၤဒီး ဘၣ်ဒီး အဖံတဲန့ၣ် ကဲ တၢ်လံၤလဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိန့ၣ် ဟဲက့ၤအီၣ်မ့ၤ ဟဲက့ၤအီၣ်ထံ မုၢ်ဟါလါဟါနၤ ဟးလိာ်ကွဲဒီနံၤဒီနံၤ. ဖဲမးဒီး တၢ်တဲဒၣ်လၢဒိၣ်ခိၣ်ဒါန့ၣ် အဝဲဒၣ်လဲၤအီၣ်လုၢ်က့ၤဝဲဒၣ်ထံ အီၣ်လုၢ်က့ၤဒၣ်နိန့ၣ်, ပှၢ်မ့မ့ၢ်လၢကၠီၤမီၤကွံဒီးကၠီၤဒ့ကူဒီး က့ၤလၢဟံၣ်သ့ၣ်အမိၢ်အပၢ်အ့န့ၣ် နာ်က့အမိၢ်အပၢ်တတီၢ်ဘၣ်ဝဲသ့ၣ်, အမိၢ်အပၢ်အ့န့ၣ် ဘၣ်ဒီးအမိၢ်ပၢ်မၢလဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိန့ၣ် ဒ်သိးဒီး ဒိၣ်ခိၣ်ဒါအံၤလီၤ. မ့ၢ်ပှၤဒီးပကတဲလၢဒိၣ်ခိၣ်ဒါလဲၣ်နီၤ, မ့မ့ၢ်လၢအဝဲသကိးခံဂၤန့ၣ် အဂ့ၢ်တဖျါတြီဝဲ, အဃိန့ၣ်တၢ်တဲဒၣ်နီၤ ဒိၣ်ခိၣ်ဒါဒီးအဝဲက့ၤနီၤ က့ၤအီၣ်လုၢ်က့ၤထံ က့ၤအီၣ်လုၢ်က့ၤနိကၠၢ်ကၠၢ်နးနးနီၤ. က့ၤအီၣ်လုၢ်က့ၤထံ က့ၤအီၣ်လုၢ်က့ၤနိကၠၢ်ကၠၢ်နးနးဝံၤဒီး အဟဲက့ၤအီၣ်ဝဲဒၣ်မ့ၤနီၤ, ဟဲက့ၤအီၣ်ဝဲဒၣ်မ့ၤဘၣ် အီၣ်ဝဲဒၣ်ဒီးဖံတဲ အီၣ်မ့ၤအီၣ်မ့ၤအီၣ်မ့ၤတတီၤဖိဝံၤဒီး ဒိၣ်ခိၣ်ဒါန့ၣ်တဲဝဲဒၣ် အဖံ သးကစးနၤတၢ်နမံၤနၤ. ဖဲန့ၣ်ဝံၤဖံတဲအီၤဒီး တၢ်လံၤနကစးတၢ်မနုၤလဲၣ်နီၤ, နတၢ်လိၣ်စးမ့ၢ်အိၣ်ဒီးစးသၢနီၤ. ဖဲန့ၣ်ဝံၤဒီးအဝဲတဲဒၣ် အဖံသးကစးနၤတၢ်နမံၤနီၤ, က့ၤဝဲဒၣ် လၢချၢၣ်ဖးဒိၣ်လၢအိၣ်လၢသဝီဃၢၤ အိၣ်ဝဲဒၣ်ဒီးနၤစ့ၣ်မ့ၤခိၣ်တဲာ် အကိာ်ပူၤန့ၣ် အိၣ်ဝဲဒၣ်ဒီးသပၢၤဟီၣ်ခိၣ်တဖျၢၣ်အခံဖျၢၣ်သၢဖျၢၣ် တၢ်ဆၢန့ၣ်မ့ၢ်တၢ်မနုၤအိၣ်လဲၣ်. အခိၣ်ပံာ်ဂီၤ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  သးမိၣ်သးလဲၤကွၢ်စးပှ့ၤ တုၤမ့ၢ်လၢအဖံနၢ်ဟူဒၣ်အလံၤခွါတဲအီၤန့ၣ် ဝဲတဲဒၣ်, တၢ်လံၤဧၢ ဝံသးစူၤလီၤ လဲၤမၤဘူးတဂ့ၤ လဲၤမၤဘူးတဂ့ၤ. တၢ်န့ၣ်တမ့ၢ်တၢ်ဂ့ၤတၢ်ဝါဘၣ်နီၤ, နမ့ၢ်လဲၤမၤဘူးဒီး ပဒူပသဝီဒီး ကထံၣ်ဘၣ်တၢ်ကီတၢ်ခဲနီၤ. ဖဲန့ၣ်ဝံၤဝဲစံးဝဲဒၣ်အဖံန့ၣ်, ပကထံၣ်ဘၣ်တၢ်ကီတၢ်ခဲလၢမနုၤလဲၣ်အဖံ, ဒီးတၢ်ကန့ၣ်ဒီးအိၣ်ယၤန့ၣ်ဒီး ဘၣ်လဲၣ်နီၤ ပလဲၤမၤဘူးပှၤတအဲၣ်ဘၣ် အခိၣ်အဃၢၤပှၤဂၢၤဃာ်ဝးဝး, မ့ၢ်တၢ်မနုၤအိၣ်ဝဲလဲၣ် သးမိၣ်သးသ့ၣ်ညါယၤ. ဖဲန့ၣ်ဝံၤဖံတဲအီၤ, တၢ်လံၤဧၢ ကးထီထီၣ်တဂ့ၤ သးမ့ၢ်တဲလၢလဲၤတဂ့ၤန့ၣ် လဲၤတဂ့ၤ. ပှၤဖဲန့ၣ်ဝံၤဒီး ဒူခိၣ်တၢ်သ့ၣ်အိၣ်ဘှံးလီၤ, အိၣ်ဘှံး ဖဲန့ၣ်ဝံၤဒီး အီၣ်မ့ၤအီထံဝံၤဒီး က့ၤလီၤဝဲဒၣ်လီၢ်မံဒီး မၢဝဲဒၣ်ဖံတဲစၢၤတၢ်လၢပျၢၤ ဒူခိၣ်ဒါသ့ၣ်ကနၣ်တၢ်လၢပျၢၤမုာ်လီၤနီၤ. အဃိန့ၣ် အဝဲဒၣ် မ့ၢ်နီၤဝဲဒၣ်လၢ အဖံကပၤဝံၤ မၢဝဲဒၣ်ဖံတဲစၢၤတၢ်လၢပျၢၤဝံၤ ဖံတဲစၢၤတၢ်လၢပျၢၤနီၤ. ဖံတဲစၢၤတၢ်လၢပျၢၤနီၤ. ဖံကနၣ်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 ဝံၤမံနီၤ အဖံသ့ၣ်ကွၢ်ဒၣ်အလံၤမံမီဒီး အဝဲဒၣ်န့ၣ်မံလီၤနီၤ. အဝဲသ့ၣ်ဒီဖံလံၤ ခဲအံၤန့ၣ် တီၢ်လီၤဝံၤမံနီၤ. မံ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 တုၤလၢမုၢ်ဝါထီၣ်တဂီၤဝံၤဒီး အဖံန့ၣ် ဂဲၤဆၢထၢၣ်ဖီအီၣ်မ့ၤဖီအီထံကဒီးလံနီၤ. ဖီအီၣ်မ့ၤဖီအီထံကဒီးလံဝံၤဒီး ပှ့ၤ ဒူခိၣ်ဒါဒီးအီၣ်မ့ၤအီထံဝံၤဒီး အသကိး ကၠီၤမီၤကွံဒီး ကၠီၤဒ့ကူဟဲကိးကဒီးလံ ဟဲကိးဝဲ ဒူခိၣ်, ဒူခိၣ်နအိၣ်ယၤ. ဖဲန့ၣ်ဝံၤဒီး ကၠီၤဒူခိၣ်န့ၣ် ကွၢ်လီၤဒီး ထံၣ်တၢ်လၢသကိးဟဲကိးဒီး တဲဒၣ် ဝဲဖံသးဟးလိာ်ကွဲယိၤ, စံၣ်လီၤဝဲလီၤမၢ်ပံာ် ဖံအဲၣ်တအဲၣ် စးဖံအဲၣ်န့ၣ်ဝံၤ စံၣ်လီၤဝဲဒီး လီၤမၢ်ကွံာ်တဒီးဒီး ခီၣ်ဖံးခီၣ်ဖျီၣ်ဘၣ် ပှၤဆးအံၤလီၤ. ဖဲဝံၤအဝဲသ့ၣ်ဒီသကိးသ့ၣ်န့ၣ် လဲၤဟဲလိာ်ကွဲကဒီးလံနီၤ. လဲၤလီၤဒၣ်လၢဒူပူၤသဝီပူၤန့ၣ် ပှၤဒူဖိကွၢ်အီၤကနး ပှၤဒူဖိသဝီဖိဘၣ်အံၤလၢတၢ်ကဟးအီၣ်ဟုၣ်တၢ်. ဖဲဝံၤအဝဲဒၣ်လဲၤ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 ဝဲ လဲၤဝဲဒၣ်လၢသဝီဃၢၤန့ၣ် တဲဝဲဒၣ် ဒူသဝီပူၤဒီး ဆိကမိၣ်မိၣ်သး ဂဲၤလိာ်ကွဲယၤသ့ၣ်နီၤ တဲလီၤသးလၢဖိသၣ်ကျိာ်မး. ဖဲဝံၤအဝဲဒၣ်လဲၤဂဲၤလိာ်ကွဲဒၣ်လၢဒူသဝီချၢနီၤ. လဲၤလဲၤလဲၤဝဲဒၣ်ဘူးထီၣ်ဘူးထီၣ်ဒီးချၢၣ်ဖးဒိၣ်တခိၣ်န့ၣ်လံနီၤ. မ့မ့ၢ်လၢဒူခိၣ်ဒါဒီး အဲၣ်ဒိးလဲၤဝဲဒၣ်လၢချၢၣ်ဖးဒိၣ်တခိၣ်န့ၣ် အဲၣ်ဒိးလဲၤကွၢ်ဒၣ်မး မ့ၢ်သပၢၤဟီၣ်ခိၣ်ဧါန့ၣ် မ့ၢ်တၢ်မနုၤအိၣ်လဲၣ်မး. ဝံၤဒူခိၣ်ဒါန့ၣ် အဝဲဒၣ်လဲၤနီၤ လဲၤဝဲဒၣ်ဘူးထီၣ်စဲး ဘူးထီၣ်စဲး ဘူးထီၣ်ဘူးထီၣ်ဘူးထီၣ် တဲဒၣ်အါသကိး ဒ်လဲၣ်လဲၣ်ဒီးတၢ်နံၤညါဒီး သးကွဲသုမ့ၢ်န့ၢ်ဒီးသးကလဲၤတဂၤလီၤ. ဖဲဝံၤသကိးတဲဒၣ် အဝဲဒီးပလဲၤဘူးဝဲလဲၣ် နမၤတၢ်ခါန့ၣ် တၢ်နၢ်ဟူဘၣ်သူၣ်က့သးပှၢ်တဲဒၣ်လၢတဘၣ်လဲၤဖီၣ်ဘူးတဂ့ၤဒီး အိၣ်ဒီးတၢ်ယိၤတၢ်ပျ့ၤ. ဒူခိၣ်ဒါတဲဒၣ် သုဟးပျံၤတြီဒၣ် တၢ်ယိၤတၢ်ပျ့ၤမတၤတဲနၤလၢအိၣ်လဲၣ် ပှၤသူၣ်က့သးပှၢ်စ့ၢ်န့ၣ် ဟးတဲတြီ ဟးတဲတမှံတြီတၢ်လီၤ. ဖဲဝံၤဒီး အဝဲတကနၣ်ဝဲဒၣ်သကိးကလုၢ်ဒီး ဖဲဝံၤသကိးန့ၣ် အိၣ်ခိးလၢတၢ်ချၢန့ၣ် ဖဲဝံၤဒူခိၣ်ဒါန့ၣ် အဝဲဒၣ်လဲၤဃီၤ လဲၤဃီၤ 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 လဲၤဃီၤဝဲဒၣ်ဘူးထီၣ်ဒီး နးစ့ၢ်ခါန့ၣ်ဝံၤဒီး အဝဲဒၣ်လဲၤဝဲနုာ်ဒၣ်လၢပှၤဂုၤဃာ်ခါန့ၣ်အပူၤဃဲ လဲၤဝဲနုာ်ဒၣ်ဝံၤဒီး အဝဲဒၣ်လဲၤကွၢ်ဒၣ် ဒီးနးစ့ၢ်တဖျၢၣ်အံၤအကိာ်ပူၤဒီး ပှၤပာ်ယီၤမၤယီၤသပၢၤဟီၣ်ခိၣ်ယီၤတဖျၢၣ်ခံဖျၢၣ် အိၣ်မၤယီၤဃုဖျၢၣ်နီၤ. အခိၣ်ပံာ်ဂီၤလဲၤလဲၤ အခိၣ်ပံာ်ခါန့ၣ်ဒီး ပှၤဒုးဃာ်ဒၣ်လၢတၢ်ကံးညာ်ဝံၤ ပှၤစဲးဃာ်ဒၣ်လၢတၢ်ကံးညာ်ဝံၤဒီး ပှၤဖျီၣ်ဘၢလၢတၢ်ကံးညာ်ဝံၤ ပမ့ၢ်တဲ လၢတၢ်ကံးညာ်ခါန့ၣ်ဒီး အိၣ်ဒီးအ့ကွဲး တၢ်မနုၤအ့ကွဲး အ့ကွးစဲးလဲၣ်. ဒူခိၣ်ဒါန့ၣ်ကွၢ်ဒၣ် တၢ်စဲးတမ့ၢ်တၢ်နီတမံၤ ဖဲဝံၤဒူခိၣ်ဒါန့ၣ် ထုးလီၤဝဲဒၣ်သပၢၤဟီၣ်ခိၣ်တဖျၢၣ် ပှၤဆီလီၤဝဲဒၣ်လၢဟီၣ်ခိၣ်လိၤနီၤ. ဆီလီၤဝဲဒၣ်လၢဟီၣ်ခိၣ်လိၤဝံၤဒီး ဒူခိၣ်ဒါန့ၣ် အဝဲဒၣ်အိးထီၣ်ဝဲဒၣ်သပၢၤဟီၣ်ခိၣ်ဖျၢၣ်န့ၣ် အိးထီၣ်ဝဲဒၣ်သပၢၤဟီၣ်ခိၣ်ဖျၢၣ်န့ၣ်ဝံၤဒီးလီၤ တၢ်ဟဲခုၣ်ထီၣ်ယီၤသူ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 နီၤ. တၢ်ဟဲခုၣ်ထီၣ်သူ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 ဝံၤဒီးလီၤတဲာ်မးလၢ တၢ်ဒံၣ်တဖျၢၣ်နီၤ. တၢ်ဒံၣ်တဖျၢၣ်ဝံၤဒီးပှ့ၤ ဒူခိၣ်ဒါတဲ မ့ၢ်တၢ်မနုၤခဲလဲၣ်. ဝံၤဒီး ဖဲဒူခိၣ်ဒါန့ၣ် အိးထီၣ်ဝဲဒၣ်တၢ်ဟဲန့ၣ်ဝံၤဘၣ်ဒီးလီၤဂာ်နီၤ တၢ်ကညီၤလီၤယီၤမၤဃုနီၤ လီၤဂာ်တၢ်ကဝ့တၢ်ကညီၤလီၤမၤယီၤဒ်သိးလၢတၢ်ဝံတၢ်နါဟးထီၣ်ဘၣ်သ့ၣ်နီၤ. ဖဲန့ၣ်ဝံၤဒီး ပှၤတဲဝဲဒၣ်ဖါတံၢ်အိၣ်တဂၤယဲနီၤ ဖါတံၢ်အိၣ်တဂၤန့ၣ် သးပှၢ်ဖးဒိၣ်လံ ပှၤမၢဝဲဒၣ်ခိးဝဲဒၣ်နးစ့ၢ်န့ၣ်သ့ၣ်နီၤ. ဘၣ်လၢအဝဲဒၣ် က့ၤအီၣ်မ့ၤဝံၤဒီး က့ၤအီၣ်မ့ၤဝံၤဝံၤဒီး ဘၣ်လၢဟဲက့ၤနီၤ ဟဲက့ၤဝံၤပှ့ၤထံၣ်ဒၣ်လၢ ပှၤဖိသၣ်ဟဲဂဲၤလိာ်ကွဲဒီးတၢ်ဆၢမးနီၤ. ဖဲန့ၣ်ဝံၤဒီးဖါတံၢ်န့ၣ် ကွၢ်ဃီၤဒၣ်ပှၤဖိသၣ်ဆၢန့ၣ် ဘၣ်မနုၤလၢသုလဲၤအိးထီၣ်လဲၣ်နီၤ. ဖဲန့ၣ်ဝံၤဒိခိၣ်ဒါဒီးသကိး ကၠီၤမီၤကွံဒီးဒ့ကူန့ၣ် စံၣ်ထံၣ်န့ၣ် က့ၤတုၤလၢအဟံၣ် က့ၤလီၤလၢဒူပူၤသဝီပူၤလီၤ. ပှ့ၤဖဲန့ၣ်ဝံၤဒီးတၢ်သးပှၢ်န့ၣ်ဒုးတၢ်ကိၢ်တၢ်ဂီၤထီၣ်လံနီၤ လၢဖိသၣ်လဲၤမၤကမၣ်ဘၣ်ဒီးလဲၤအိးထီၣ်ကမၣ်ဘၣ်ဒၣ်သပၢၤဟီၣ်ခိၣ်ခါန့ၣ်နီၤ. ဘျီဒီး ပမ့ၢ်တဲလၢတၢ်ကတိၤလဲၣ်မး တၢ်သးပှၢ်န့ၣ် မၤတၢ်တဘၣ်နီတမံၤဒီး တၢ်သးပှၢ်န့ၣ် တကျၢၤတၢ်ပတၢ်ပီဝံၤဒီး ကက့ၤကိးဝဲနုာ်က့ၤဝဲဒၣ်တၢ်ယူၤတၢ်ပျဲၤဒုန့ၣ်ဝံၤဒီး က့ၤကိးနုာ်ဝဲတသ့လၢၤဒီး ဖဲန့ၣ်ဝံၤန့ၣ်နီၤ တၢ်သးပှၢ်န့ၣ်ဒုးတမၤယံာ်မၤနီၢ်သးလၢၤဘၣ်နီၤ. က့ၤစံၣ်လီၤလၢဒူပူၤသဝီပူၤန့ၣ်နီၤ က့ၤစံၣ် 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 က့ၤတုၤဒၣ်ရဲၣ်လၢသဝီသးပှၢ်ဟံၣ်န့ၣ် ကိးဝဲဒၣ် ဝ့ၢ်သဝီသးပှၢ်ဧၢ သဝီသးပှၢ်ဧၢ တၢ်ကီတၢ်ခဲကတုၤအိၣ်ဘၣ်လီၤ တဘျီညါအံၤဒုး. ဖဲန့ၣ်ဝံၤဒီး သဝီသးပှၢ်ကွၢ်လီၤဝဲဒၣ်ဒီး မ့ၢ်လၢဒိၣ်ဖုတဂၤဃီလၢခိးနးစ့ၢ်န့ၣ်မ့ၢ် တဲဒၣ် ဒီးဒိၣ်ဖုဟဲထီၣ်လံပူၤသ့ ဟဲထီၣ်အီထံအီနိ ဒီးမ့ၢ်နတဲဒၣ်မနုၤလဲၣ် တၢ်မနုၤတၢ်ကီတၢ်ခဲကတုၤအိၣ်ဘၣ်လဲၣ်. ဖဲန့ၣ်ဝံၤဒီး ဖါတံၢ်န့ၣ်တဲဒၣ် သဝီသးပှၢ် တၢ်တနံၤညါအံၤန့ၣ်နီၤ ပှၤဖိသၣ်အိၣ်သၢဂၤနီၤ ဖိသၣ်သၢဂၤန့ၣ် လဲၤအိးထီၣ်ကမၣ်ဘၣ်ဒၣ် ဖိသၣ်သၢဂၤမ့ၢ်လၢအကျါတဂၤန့ၣ် ပှၢ်နီၤ အတၢ်လဲၤဝံၤဒီး လဲၤဝဲနုာ်ဝဲဒၣ်လၢနးစ့ၢ်န့ၣ် ကိာ်ပူၤဒီး လၢပှၤဂုၤဃာ်ကိာ်ပူၤန့ၣ် ပှၤတၢ်လဲၤအိးထီၣ်ဝဲဒၣ် မ့ၢ်ခိၣ်တဲလၢပှၤပာ်ဝဲဒၣ်တၢ်ယူၤတၢ်ပျဲၤ ခါန့ၣ်န့ၣ်နီၤ ခဲဒုး တၢ်ယူၤတၢ်ပျဲၤဖးဒိၣ်ဒုန့ၣ်ဒုးဟးထီၣ်လံနီၤ. အဃိန့ၣ်ဒုး မ့ၢ်ပကဘၣ်မၤက့ၤယဲလဲၣ်မး ပှၤ မ့မ့ၢ်လၢသဝီသးပှၢ်ဒီး ကျဲကတၢၢ်ဘုသးလၢအံၤလီၤ. ဖိသၣ်တဆၢအံၤတဲအီၤလၢ တဘၣ်လဲၤမၤဘူးဝဲဒၣ်ဒီး မ့ၢ်ခိၣ်တဲဟဲန့ၣ်ဘၣ်ဒီး ကဲဖိဒံဖိသၣ်ဆၢလဲၤမၤဝဲဒၣ်လၢ ပဒုးပသဝီဒီး တၢ်ကီတၢ်ခဲဒုးကတုၤအိၣ်ဘၣ်လီၤ. အဃိန့ၣ်ဒုး ပကဘၣ်ကိးဝဲဒၣ်တၢ်အိၣ်ဖှိၣ်လီၤ. ဖဲန့ၣ်ဝံၤဒီး သဝီသးပှၢ်န့ၣ် ဒိထီၣ်ဝဲဒၣ်နီၣ်တကျီၤန့ၣ်နီၤ. ပှၢ်နီၣ်တကျီၤဒုးသီၣ်ဆးမး, မ့မ့ၢ်လၢဒိၣ်ခိၣ်ဒါဒီးသကိးခံဂၤန့ၣ်ဒုးက့ၤဒုး တသီၣ်တသဲလၢၤဘၣ်, သ့ၣ်ညါလီၤသးလၢအတၢ်ကမၣ်အိၣ်လံ, ဘၣ်တသီၣ်တသဲလၢၤဘၣ်. ဖဲန့ၣ်ဝံၤဒီး သဝီသးပှၢ်န့ၣ် ကိးဝဲဒၣ်တၢ်အိၣ်ဖှိၣ်လံနီၤ. သဝီသးပှၢ်န့ၣ် ကိးဝဲဒၣ်တၢ်အိၣ်ဖှိၣ်ဘၣ်ဒီး သဝီသးပှၢ်န့ၣ် ကွၢ်ဒၣ်ကဲ ပှၤဒူဖိသဝီဖိဟဲလၢာ်လံဧါ သဝီသးပှၢ်တဲဒၣ်. ဖဲန့ၣ်ဝံၤဒီး ပှၤဒူဖိသဝီဖိ တဲသ့ၣ်တဖၣ်န့ၣ်နီၤ ဟဲအိၣ်ဖှိၣ်ဒီးဖိဒံဖိသၣ် သူၣ်က့သးပှၢ်ယါနီၤ ဟဲဝဲတဲဒၣ် သဝီသးပှၢ်လၢာ်လံမး. ဖဲဝံၤန့ၣ်နီၤ သဝီသးပှၢ်ကဲနီၤ ယတဲသုလၢအပူၤကွံာ်ပူၤကွံာ်လံနီၤ, ကွၢ်ထွဲသုဖိမ့ၢ်ဂ့ၤနီၤ သုဖိသ့ၣ်တဖၣ်န့ၣ် သးတအဲၣ်ဒိးလၢအတၢ်လဲၤမၤဘူးဝဲဒၣ်မ့ၢ်ခိၣ်တဲလၢပှၤပာ်ဝဲဒၣ်တၢ်ယူၤတၢ်ပျဲၤတဒုန့ၣ်ဘၣ်နီၤ. ခဲဒုးတၢ်ယူၤတၢ်ပျဲၤတဒုန့ၣ်ဒုး အတၢ်ဟးထီၣ်လံနီၤ. ပှၤမ့မ့ၢ်လၢပှၤဒူဖိသဝီဖိဒီး တုၤမ့ၢ်လၢနၢ်ဟူဝဲဒၣ်တၢ်ယူၤတၢ်ပျဲၤဒုန့ၣ် ဟးထီၣ်ဝံၤဒုန့ၣ် ပှၤနၤပျံၤတၢ်ယၤပျံၤတၢ် ပှၤမၤတၢ်တဘၣ်နီတမံၤဘၣ်. ဖဲန့ၣ်ဝံၤဒီး ပှၤဒူဖိသဝီဖိလၢအကျါန့ၣ်နီၤ စံးဝဲဒၣ် ဒီးဝဲသဝီသးပှၢ် ဒီးမ့ၢ်မတဂၤလဲၤအိးထီၣ်ဝဲဒၣ်လဲၣ်နီၤ, ဒီးနတဲလီၤဒၣ်ကိးမုၢ်ဂီၤကိးမုၢ်ဂီၤဒီး မ့ၢ်အနၢ်ပူၤတအိၣ်ယၤ. ဖဲန့ၣ်ဝံၤဒီး သဝီသးပှၢ် တဲပှၤဖိဒံဖိသၣ်လီၤ မ့ၢ်မတၤဖိဒံဖိသၣ်လဲၣ်ဒုးပတသ့ၣ်ညါဘၣ်. အဃိန့ၣ်ဒုးဒ်လဲၣ်လဲၣ်န့ၣ်နီၤ အိၣ်ဒီးတၢ်ပလီၢ်သူၣ်ပလီၢ်သးနီၤ ကွၢ်ထွဲဒၣ်သုဖိမ့ၢ်ဂ့ၤဒီး သုဟံၣ်ဖိဃီဖိမ့ၢ်ဂ့ၤနီၤ ပတအဲၣ်ဒိးလၢတၢ်သံတၢ်ပှၢ်ကဲထီၣ်သးဘၣ်မး. သဝီသးပှၢ်န့ၣ် တဲဘၣ်ဝဲဒၣ်ဖိသ့ၣ်လံၤသ့ၣ်ယဲၢ်န့ၣ်ဝံၤဒီး ပှၤဒူဖိသဝီဖိတနီၤနီၤဒုးနီၤ က့ၤဒုးပျံၤတၢ်ဖုးတၢ်ယၤ တနီၤနီၤဒုးပှၢ်လဲၤဒံၣ်အီၤကရီက့ၤထံ လဲၤဒံၣ်ဘၣ်ထံပူၤဝဲဟံၣ် ဒ်သိးဖီတၢ်ဝံၤဒုး တနီၤစံၣ်လီၤလၢကီးလီၤဒ့လၢၤဘၣ်မး. တနီၤနီၤဒုးလဲၤကျီပာ်ဝၣ်ပှၤ မ့တမ့ၢ် ဒ်သိးလၢကထီဒါလီၢ်လၢဟံၣ်ပူၤလီၤမး. အဃိန့ၣ် အဝဲသ့ၣ်စံၣ်လီၤလၢကီးလီၤဒ့တဘူၣ်လၢၤဘၣ်န့ၣ်ဧါ. ပှၤတနီၤနီၤလၢလဲၤဖံးလဲၤမၤလၢခုးပူၤသံၣ်ပူၤသ့ၣ်တဖၣ်န့ၣ်ဒုး ပှၢ်လဲၤတဘူၣ်လၢၤဘၣ် ကဘၣ်ပတုာ်ဆိတသီခံသီအသိးနီၤ. တၢ်ဖံးတၢ်မၤတခါအံၤဒုး ဘၣ်ယိၣ်ဒုးမ့ၢ်လဲၤဒုး တၢ်ယူၤတၢ်ပျဲၤ မ့ၢ်တိလၢကျဲဒုး ဟဲအီၣ်တူၢ်အီၣ်ကလီၤနၤလၢာ်လီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိနီၤန့ၣ် ပျံၤတၢ်ဖုးတၢ်နီၤ တၢ်တနံၤန့ၣ် ပှၢ်ပှၤဒူဖိသဝီဖိ ပှၤဖိဒံဖိသၣ်တနီၤ စံၣ်လိာ်ကွဲယီၢ်ဘု သူၣ်ဖှံသးညီတဲနံၤတဲအ့တၢ်နီတဂၤလၢၤဘၣ်နီၤ ပှၤအိၣ်မးလၢဟံၣ်ကိးဂၤဒဲးနီၤ. မ့မ့ၢ်လၢဒိခိၣ်ဒါဖံဒုး လဲၤအိၣ်ဖှိၣ်ဝံၤဝံၤဟဲက့ၤဝံၤဒီး ကွၢ်ဝဲဒၣ်လံာ်တဘျါလီၤ. ကိးဃီဒၣ်တၢ်လံာ်ဟဲဃီၤလၢဖံအိၣ်တဘျါ. ဖဲန့ၣ်ဝံၤဒီး ဒိခိၣ်ဒါန့ၣ် ပာ်တုၤစီၣ်သးတဲဒၣ်ဒီးဖံနကိးသးမနုၤလဲၣ်နီၤ. ဖဲဖံတဲအီၤ ပှၤလဲၤအိးထီၣ်နၤစ့ၢ်ဂၤန့ၣ်ကဲနၤ, မ့မ့ၢ်နၤန့ၣ်တဲသးမ့ၢ်တီ. ဖဲဒိခိၣ်ဒါဒုးတဲဒၣ်အဖံ နထံၣ်သးန့ၣ်မၤဘူးဝဲဘျီလဲၣ်, သဝီသးပှၢ်တဲလီၤဝဲကိးမုၢ်ဂီၤကိးမုၢ်ဂီၤ ကနၣ်နၢ်ဆါလၢာ်လံ, တၢ်တလဲၤမၤဘူးဘၣ်နီၤ. ဖဲန့ၣ်ဝံၤဒီး အဝဲဒၣ်တဲဝဲဒၣ်န့ၣ်, တဲဒၣ်သးတလဲၤမၤဘူးဘၣ်. ဖဲန့ၣ်ဝံၤဖံတဲအီၤလီၤတံၢ်ယါ, တဲဒၣ်လီၤတံၢ်ဝဲသ့ၣ်, သးတလဲၤမၤဘူးဘၣ်. အဝဲတဲဒၣ်ယုၢ်အဖံလၢသးလဲၤမၤဘူးဘၣ်လီၤ. ဖဲန့ၣ်ဝံၤန့ၣ်နီၤ, ပမ့ၢ်တဲလၢတၢ်ကတိၤလၢန့ၣ်နီၤ ဖံတဲမ့ၢ်တလဲၤမၤဘူးဘၣ်ဒီးလဲၤမၤဘူးဘၣ်. ဖဲန့ၣ်ဝံၤဒီးဟါလီၤခီလံနီၤ, ဟါလီၤခီဖံဖီအီၣ်တုၤအီၣ်တၢ်ဝဲဘၣ်အီၣ်မ့ၤအီထံနီၤ, အီၣ်မ့ၤအီထံအီၤပှၤကတဲလၢချ့လီၤနီၤ. မုၢ်လီၤနုာ်ဘၣ်လၢ ထိၣ်ထီၣ်မံဆီထီၣ်မံဝံၤဒီး တၢ်ခံးလီၤယံာ်လံနီၤ, တၢ်ခံးလီၤကယီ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 န့ၣ်နီၤ, တၢ်တဲဒၣ် ဖဲန့ၣ်ဝံၤန့ၣ် တၢ်ခံးလီၤကယီကယီကယီဝံၤဒီး မ့မ့ၢ်တဲနီၤ မုၢ်နၤခီဝံၤ ပှၤဒူဖိသဝီဖိမံလၢနီၤ, တုၤမ့ၢ်လၢဖးဖီမုၢ်တကွၢ်မုၢ်ဝံၤန့ၣ်နီၤ, ဒိၣ်ခိၣ်ဒါန့ၣ် အဝဲဒၣ်ဂဲၤဆၢထၢၣ်မၤယီၤရီၤ, ပှၤဂဲၤဆၢထၢၣ်ဂၤန့ၣ်ဒုး နီၢ်နီၢ်ဒုး တမ့ၢ်ဝဲဒၣ်ဒိၣ်ခိၣ်ဒါကစၢ်ဘၣ်နီၤ, မ့ၢ်ဝဲဒၣ်တၢ်ယိၤတၢ်ပျဲၤဒုးန့ၣ် ဝဲန့ၣ်ဝဲဒၣ်လၢဒိၣ်ခိၣ်ဒါပူၤဂၤသ့နီၤ, မ့မ့ၢ်လၢမုၢ်ဆါခီဒုး တၢ်ယိၤတၢ်ပျဲၤဒုးန့ၣ်ဟးထီၣ်လီၤ, မ့မ့ၢ်လၢမုၢ်နၤခီဒုး ဟဲက့ၤဝဲန့ၣ်ဝဲဒၣ်လၢအပူၤမး ပှၤတၢ်တဲဒၣ်တုၤမ့ၢ်လၢမုၢ်နၤခီဝံၤဒီး ဒိၣ်ခိၣ်ဒါန့ၣ် အဝဲဒၣ်ဂဲၤဆၢထၢၣ်မၤယီၤရီၤ, ဂဲၤဆၢထၢၣ်န့ၣ် အဖံတသ့ၣ်ညါဘၣ်, တၢ်အဖံဒုးမံဃီၤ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 လီၤ, တသ့ၣ်ညါတၢ်နီတမံၤဘၣ်. ဒိၣ်ခိၣ်ဒါဒုးဝဲလီၤလၢ ဒူဖိသဝီပူၤန့ၣ်နီၤ, ပှၤ လၢပှၤဒူဖိသဝီဖိတနီၤနီၤဒုး အထူၣ်အဆီအါစဲန့ၣ်ဒုး ဒိၣ်ခိၣ်ဒါလဲၤသဲးလံယၤ, ဒိၣ်ခိၣ်ဒါလဲၤဝံၤဒုး ဘီးကၢ်တူာ်အီၣ်, အအီၣ်တၢ်န့ၣ် တအီၣ်ဝဲဒၣ်ဆီဒီဘ့ၣ်ဒီဘ့ၣ်ဘၣ်, အီၣ်ဝဲဒၣ်ထဲတၢ်သွံၣ်လဲၤလဲၤလီၤမး, အဲၣ်ဒိးအီၣ်တၢ်သွံၣ်ယၤန့ၣ်သ့နီၤ, ဝဲလီၤဝံၤဒုး လဲၤအီၣ်မၤယီၤဆီသွံၣ်န့ၣ် အီၣ်မၤယီၤဖဲန့ၣ် တဘ့ၣ်တဘ့ၣ်ကွဲးပဲလီၤဝဲဒၣ်တဘ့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 ၣ် ဆီအိၣ်မၤယီၤဝါဖဲလဲၣ်နီၤ, အီၣ်ဝဲဒၣ်ပှၤဆီစ့န့ၣ် သံယါဒီဒူၣ်ဒီထၢယၤနီၤ, အီၣ်ပှၤဆီသံဒီဒူၣ်သ့ၣ် တၢ်တဘျဲၣ်အံၤဒီး ပှၤကွၢ်ဃီၤမဲာ်ချံလိၤဒီးလၢပှၤထီၣ်ဖဲန့ၣ်ဝံၤဒီး ဒိၣ်ခိၣ်ဒါ တၢ်ယူးတၢ်ပျဲၤတၢ်ဝံတၢ်နါလၢဝဲန့ၣ်ဝဲဒၣ်လၢဒိၣ်ခိၣ်ဒါပူၤဒုန့ၣ်နီၤ, အဝဲဒၣ်ကွၢ်ဃီၤဝဲဒၣ်ပှၤထီၣ်ဝံၤဒီး ပှၤလဲၤအီၣ်မၤယီၤပှၤထီၣ်ဒုန့ၣ် အသွံၣ်ကြူၤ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 , ပှၤအီၣ်ဝဲဒၣ်ဟၢဖၢကးလံနီၤ, ဟၢဖၢကးဝံၤဒီး အဝဲဒၣ်န့ၣ် က့ၤဝဲဒၣ်လၢအဟံၣ်ဃဲ, က့ၤဝဲဒၣ်လၢအဟံၣ်န့ၣ်, က့ၤဝဲဒၣ်လၢအဟံၣ်ဝံၤဒီး မံမုာ်နၤ, မံမုာ်ဝံၤဒီး တၢ်တဲဒၣ်မုၢ်ဝါထီၣ်တဂီၤလံနီၤ, မုၢ်ဝါထီၣ်တဂီၤဒီး ပှၤဒိၣ်ခိၣ်ဒါဒုးဂဲၤဆၢထၢၣ်ဒ်သိး အတကျၢၤတကျူဒ်သိးပှၤကူပှၤကညီမုၢ်ဆ့ၣ်မုၢ်ဂီၤအသိးန့ၣ်နီၤ, အဝဲဒၣ်ဂဲၤဆၢထၢၣ်ဝံၤဒီး ပှၤဖံမၢအီၤလၢန့ၣ်လၢန့ၣ် အဝဲဒၣ်ဂဲၤဆၢထၢၣ်မၤနီၤ, မ့မ့ၢ်လၢပှၤဒူဖိသဝီသဝီဖိလၢအဘုၣ်အထိၣ်အဆီသ့ၣ်တဖၣ်န့ၣ်ဒုး ဂဲၤဆၢထၢၣ်န့ၣ်နီၤ, နၤပြူၤဂ့ၤကလါ ယၤပြူၤဂ့ၤကလါလီၤနီၤ, ကွၢ်ဝဲဒၣ်ထိၣ်အဆီသ့ၣ်တဖၣ်န့ၣ် သံမၤယီၤလၢန့ၣ်ဘ့ၣ်လၢန့ၣ်ဘ့ၣ်လၢဆီပူၤန့ၣ်နီၤ, ပှ့ၤဖဲန့ၣ်ဝံၤဒီး သဝီ ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလၢသဝီသးပှၢ်န့ၣ် တဲဒၣ်သဝီသးပှၢ် နဟဲကွၢ်စၢၤဝဲလၢတၢ်ဟံၣ်တၢ်ဃီတဘျီနီၤ, ဖဲဝံၤဒီးသဝီသးပှၢ်ဒီးအဖိအမါသ့ၣ်တဖၣ်န့ၣ် ဟဲဝဲဒၣ်လၢဒိၣ်မုၢ်ပှၢ်လၢဒိၣ်မုၢ်ပှၢ်လၢတၢ်ဟဲအီၣ်အထိၣ်အဆီသ့ၣ်တဖၣ်နီၤ, ဟဲကွၢ်ဝဲပှ့ၤနီၤ, လၢဆီသုးပူၤဒီး ပှၤပာ်ဝဲဒၣ်ဆီလၢဆီသုးပူၤ ပှၤဂၢၤဃာ်လၢဆီသုးပူၤသ့ၣ်တဖၣ်န့ၣ် အတၢ်ဖျိးလၢခိကၠီၣ်ဒီး အတၢ်အိၣ်မးဝါသံဝါအဲၣ်လၢန့ၣ်ဘ့ၣ်လၢန့ၣ်ဘ့ၣ်လီၤ အတၢ်အီၣ်ထဲအသွံၣ်လဲၣ်လဲၣ်ဝဲသဝီသးပှၢ်တဲ, ပှၤတၢ်အံၤဒုးဒုးသဝီတဖျၢၣ်ဒုးကမၣ်ယၤသ့နီၤ, တၢ်အံၤဒုးပကဘၣ်မၤယၤလဲၣ်နီၤ, ဒ်လဲၣ်ဒ်လဲၣ်ဒုး ပကလဲၤစးလၢဖုသီခါအအိၣ်ယါနီၤ ဖဲန့ၣ်ဝံၤဒီးသဝီသးပှၢ်န့ၣ် အဝဲဒၣ် တမၤအံၤမၤနီၢ်သးလၢၤဘၣ်နီၤ, အဝဲဒၣ်လဲၤဝဲဒၣ်လၢသီခါအအိၣ်န့ၣ်နီၤ, လဲၤဝံၤဒီးသီခါပၢ်န့ၣ်အီၤဒုး တမ့ၢ်လၢဝၣ်ဒိၣ်ထဲန့ၣ်ယဲတယံာ်ဘၣ်, အိၣ်ဝဲဒၣ်လၢသဝီ ဘူးထီၣ်လၢသဝီခိၣ်ထိးတပၤန့ၣ်နီၤ, အဝဲတ့ဖၠါလၢန့ၣ်မး, ဖဲန့ၣ်ဝံၤဒီး လဲၤဝံၤဒီးသီခါန့ၣ် သဝီသးပှၢ်န့ၣ်မး သဝီသးပှၢ်န့ၣ် တဲပၠးဝဲဒၣ်သီခါလၢတၢ်ဂ့ၢ်တၢ်ကျိၤတဆီဘၣ်တဆီဘၣ်, တဲဘၣ်ဒၣ်သီခါ မ့ၢ်နမၤစၢၤပှၤသ့ဧါ, သီခါတဲဒၣ် ပှၤတကးသ့နီၤ, တၢ်တတီၤညါဒုး တၢ်မၤစၢၤသုတသ့လၢၤဘၣ်နီၤ, တၢ်ယူၤတၢ်ပျဲၤတဒုဒုး ပဒုးဃာ်အီၤ လၢအနံၣ်လၢအဆံလံနီၤ, တုၤမ့ၢ်လၢဟးထီၣ်န့ၣ်ဒုး အကၠိအကမီၤဒုးဖးဆူညါနီၤ, အဃိန့ၣ်ဒုး သးဆိကမိၣ်ဒုး နကဘၣ်ဟးဃုဝဲဒၣ် သရၣ်တၢ်အူတၢ်ပီ မ့တမ့ၢ်အီၤဒုး သီခါလၢအဝၣ်ဒိၣ်တပၤပၤသ့နီၤ, ဒ်သိးလၢကဟဲမၤ ကဟဲက့ၤမၤဒီးကက့ၤပနုာ်က့ၤဝဲဒၣ်တၢ်ယူၤတၢ်ပျဲၤတဒုန့ၣ်မး, ဒ်လဲၣ်ဒ်လဲၣ်ဒုး မ့မ့ၢ်ယၤန့ၣ်ဒုး သးကစးစးဝါနီၤ, သးစးဝါမ့ၢ်န့ၢ်တန့ၢ်မး, မ့ၢ်န့ၢ်ဒုးကဲနီၤ, မ့ၢ်တန့ၢ်ဘၣ်ဒုး သးဆိကမိၣ်ဒုး သးမၤဒုးန့ၢ်တန့ၢ်ဒုး သးတသ့ၣ်ညါလီၤတံၢ်ဘၣ်နီၤ, အဃိန့ၣ်ဒုး တၢ်ယူၤတၢ်ပျဲၤတဒုဒုး အဂံၢ်အဘါန့ၣ် ဆူဒိၣ်န့ၢ်ဒံးဝဲဒၣ်လၢညါတဘျီဒံးမး ဖဲန့ၣ်ဝံၤန့ၣ် သီခါန့ၣ် တဲဘၣ်ဒၣ် မ့မ့ၢ်ကဲန့ၣ်ကဲန့ၣ် အဃိန့ၣ်ဒုး သီခါပၢ်န့ၣ် ဟဲပိာ်ဝဲဒၣ်သဝီသးပှၢ်ခံဝံၤလဲၤဝဲဒၣ်လၢ တၢ်ယူၤတၢ်ပျဲၤဒုနီၤ, သီခါပၢ်န့ၣ်လဲၤဝံၤဒုး ဆ့ၣ်နီၤဝံၤဒုး မၤဝဲဒၣ်ဒီး မွ့ဒဲဧါ ဒ်သိးဝဲကိးဝဲဒၣ် အဝဲဒၣ်မၤဝဲဒၣ်ဒီးမွ့ဒဲဝံၤဒီး သီခါပၢ်န့ၣ် ဆ့ၣ်နီၤဝံၤရူဝဲဒၣ်ဒီးတၢ်အူတၢ်ပီန့ၣ် ရူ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 ဝံၤဒီး ပှၢ်တၢ်တန့ၢ်ဘၣ်နီၤ, ဖဲန့ၣ်ဝံၤသီခါပၢ်န့ၣ် မဲာ်လီၤအုနီၤ, ဖဲန့ၣ်ဝံၤကွၢ်ဃီၤဝဲဒၣ်သဝီသးပှၢ်တဲဒၣ်အါ တကးသ့ၣ် သးမၤဒုးသးမၤတန့ၢ်ဘၣ်နီၤ, အဃိန့ၣ်ဒုး သးအဲၣ်ဒိးလၢသုကဃုဝဲဒၣ် သရၣ်လၢချၢဝဲဒၣ်တၢ်အူတၢ်ပီ မ့တမ့ၢ်သီခါလၢအဝၣ်ဒိၣ်န့ၢ်သးတပၤပၤမး, အဃိန့ၣ်ဒုး လၢကဟဲမၤစၢၤနၤမး, အဃိန့ၣ်မ့ၢ်ဟဲမၤစၢၤဆူနၤဒုး နဒူနသဝီဒုး တၢ်သံတၢ်ပှၢ်တအိၣ်ထီၣ်ဘၣ်နီၤ, တၢ်သံတၢ်ပှၢ်ဒုး ကအိၣ်ဒၣ်ထဲထိၣ်ဆီဖိ ဆၣ်ဖိကီၢ်ဖိလီၤမး, တုၤမ့ၢ်လၢပှၤကညီပတီၢ်ဒုးတတုၤဘၣ်မး, သီခါပၢ်န့ၣ်တဲအီၤယဲန့ၣ်ဝံၤဒီး ပမ့ၢ်တဲလၢတၢ်ကတိၤလၢၤမး သဝီသးပှၢ်သ့ၣ်ကျဲကတၢၢ်ဘုသးလၢလီၤဒီး တၢ်အံၤဒုးကဘၣ်လဲၤဃုဒီးဝဲဒၣ် သရၣ်တၢ်အူတၢ်ပီဖဲလဲၣ်နီၤ, တၢ်ပဒူပသဝီအံၤ ပအိၣ်ဒၣ်နံၣ်လၢအဆံဖိဒံဖိသၣ်စ့ၢ်န့ၣ် တဲအီၤလဲၤလိၤလံ, တၢ်လဲၤအိးထီၣ်ကမၣ်ဝဲဝံၤဒီး တၢ်အံၤဒုးကမၣ်လံနီၤ, ဖဲဝံၤသဝီသးပှၢ်န့ၣ် က့ၤဆှၢက့ၤဝဲဒၣ်သီခါလၢဖၠါန့ၣ်နီၤ, ဖဲဝံၤသဝီသးပှၢ်န့ၣ် ဟဲက့ၤ ဟဲက့ၤလၢဟံၣ်ဝံၤဒီး သဝီသးပှၢ်ဟဲက့ၤန့ၣ်နီၤ ဆိကမိၣ်ဆိကမိၣ်ဆိကမိၣ်ဒွးဒၣ် ပှၤသရၣ်တၢ်အူတၢ်ပီဒီး သးကဘၣ်လဲၤဃုဖဲလဲၣ်နီၤ, တၢ်မ့ၢ်ဟးဃုဒီးသးဟးဃုတဘၣ်ဘၣ်နီၤ, သးကဘၣ်ကိးကဒီးတၢ်အိၣ်ဖှိၣ်သးဘၣ်စးစၢ်ပှၤဒူဖိသဝီဖိသ့နီၤ, မ့ၢ်သ့ၣ်ညါသရၣ်တၢ်အူတၢ်ပီ မ့တမ့ၢ်အဘူးအတံၢ်အဆွေမျိုး လၢအအိၣ်သဝီန့ၣ် မ့ၢ်သဝီ လၢအအိၣ်ဒီးသရၣ်တၢ်အူတၢ်ပီန့ၣ် အိၣ်တဖျၢၣ်ဖျၢၣ်ယဲၢ်မး, ဖဲဝံၤဒီးသဝီသးပှၢ်န့ၣ် အဲၣ်ဒိးဃ့ဝဲဒၣ်တၢ်ဟ့ၣ်ကူၣ်လၢပှၤဒူဖိသဝီဖိမး, ဖဲဝံၤသဝီသးပှၢ်န့ၣ် ဒိထီၣ်ဝဲဒၣ်နီၣ်တကျိၤန့ၣ်နီၤ, ဒိထီၣ်ဝဲဒၣ်နီၣ်တကျိၤန့ၣ် သီၣ်ဆးမး သီၣ်မးကလုၢ်ကလုၢ်ကလုၢ်န့ၣ်, ဖဲဝံၤဒီးပှၤဒူဖိသဝီဖိဟဲဒီဒူၣ်ဒီထၢယါနီၤ, ဟဲအိၣ်ဖှိၣ်နီၣ်ဝဲဒၣ်သဝီသးပှၢ်တဲဒၣ်ဝံၤဒီး ပှၤဒူဖိသဝီဖိတနီၤနီၤဒီး ဆိကမိၣ်ဒၣ် သဝီသးပှၢ် တၢ်လီၤတိၢ်လီၤဆီအိၣ်တမံၤမံၤသ့နီၤ လၢသဝီသးပှၢ် ဒိထီၣ်ဝဲဒၣ်မး, ခဲဆၢကတီၢ်ဒီး ပဒူပသဝီဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမး, ဖဲန့ၣ်ဝံၤန့ၣ်နီၤ သဝီသးပှၢ်န့ၣ် တဲဝဲဒၣ်ကဲနီၤ ဖိသ့ၣ်လံၤသ့ၣ် သုဟဲအိၣ်ဖှိၣ်လၢာ်လံဧါ, ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် တဲဒၣ်အါ သဝီသးပှၢ် ပဟဲအိၣ်ဖှိၣ်လၢာ်လံမး, ဖဲန့ၣ်ဝံၤဒီး ပမ့ၢ်တဲလၢတၢ်ကတိၤလၢနီၤ သဝီသးပှၢ်တဲဒၣ်ဒ်အံၤနီၤ, ကဲတၢ်တနံၤညါဒီး သးလဲၤလၢဖုသီခါအအိၣ်နီၤ, တၢ်လဲၤဝံၤသးစးဝဲဒၣ်သီခါနီၤ သီခါလဲၤမၤနာ်က့ လဲၤမၤတန့ၢ်ဘၣ်နီၤ အဃိန့ၣ်ဒီး ပကဘၣ်ဟးဃုဝဲဒၣ် သရၣ်လၢကျၢၤဝဲဒၣ်ဒီးတၢ်အူတၢ်ပီဖးဒိၣ်နီၤ, ခီဖျိလၢတၢ်ယူၤတၢ်ပျဲၤတဒုန့ၣ် အဂံၢ်အဘါန့ၣ်နီၤ ဆူၣ်ဒိၣ်ဒ်န့ၣ်အလီၢ်ဒ်နီၤ, ခီဖျိလၢပဒုးဃာ်လၢတၢ်တဖျၢၣ်န့ၣ်အပူၤဖးယံာ်လံအဃိန့ၣ် အတၢ်သူၣ်ပှံၢ်ထီၣ်သးပှံၢ်ထီၣ်အဃိန့ၣ်နီၤ တၢ်တတီၤညါဒီး ကမၤပှၤဒူဖိသဝီဖိဖးနးလီၤနီၤ, အဃိန့ၣ်ဒီး ပကဘၣ်ဟးဃုဆိဝဲဒၣ် သရၣ်လၢကျၢၤဝဲဒၣ်တၢ်အူတၢ်ပီမးနီၤ, မ့ၢ်ဒူဖိသဝီဖိသ့ၣ်နီၤ မ့ၢ်သုသ့ၣ်ညါယါနီၤ သရၣ်လၢတၢ်အူတၢ်ပီ မ့ၢ်အိၣ်တဂၤဂၤမး မ့ၢ်အိၣ်ဒီးပကလဲၤဃုအီၤမးနီၤ, ဒ်သိးလၢဒူသဝီလၢအအိၣ်ဒီးသရၣ်တၢ်အူတၢ်ပီန့ၣ် မ့ၢ်သုသ့ၣ်ညါတဖျၢၣ်ဖျၢၣ်အီၤမး, ဖဲမးဒီးသဝီသးပှၢ်န့ၣ် ကၢ်ဝဲဒၣ်ပှၤဒူဖိသဝီဖိတဂၤဘၣ်တဂၤ တဂၤဘၣ်တဂၤ ပှၤဒူဖိသဝီဖိတနၢ်ဟူနီတဂၤဘၣ်နီၤ, ဖဲန့ၣ်ဝံၤဒီးတၢ်တဲဒၣ်လၢအကျါနီၤ အိၣ်ဝဲဒၣ်ဒီးကၠီပှၢ်နီၤ ကၠီပှၢ်န့ၣ်ဒီး ပှၤကိးဝဲဒၣ်အီၤလၢ ဖါတံၢ်ဖိ ဖါတံၢ်ဖိနီၤ, ဖါတံၢ်ဖိန့ၣ် ကၠီပှၢ်ဖါတံၢ်ဖိန့ၣ် တဲဒၣ်သဝီသးပှၢ်နီၤ, လၢသးတခွါမုၣ်အသဝီန့ၣ်နီၤ အိၣ်ဝဲဒၣ်ဒီးသရၣ်တၢ်ကူၣ်တၢ်ပီၢ်တဂၤနီၤ. ပှၤတဲဝဲဒၣ်တၢ်နၢ်ဟူဝဲဒၣ်သရၣ်တၢ်ကူၣ်တၢ်ပီၢ်န့ၣ် အတၢ်ဟးမၤဝဲဒၣ် မ့ၢ်ဘၣ်ဃးလၢတၢ်ယိၤတၢ်ဘျ့တၢ်ဝံတၢ်န့ၣ်န့ၣ် ပှၤတၢ်မၤန့ၢ်ထီၣ်ထီလီၤနၤ သဝီသးပှၢ်. အဃိန့ၣ်မ့ၢ် ဒ်လဲၣ်ဒ်လဲၣ်ဂ့ၤ သဝီတဖျၢၣ်န့ၣ်ဒီး ဘၣ်လဲၤယါဒီနံၤမုၢ်ယါ. ဖဲန့ၣ်ဝံၤဒီး သဝီသးပှၢ်န့ၣ် ကွၢ်ဃီၤဝဲဒၣ်ဖါတံၢ်ဖိမဲာ်တဲဒၣ် ဒီးဖါတံၢ်ဖိ နမ့ၢ်ထံၣ်ယၤန့ၣ်ဒီး မ့ၢ်နလဲၤဃုန့ၢ်ဝဲသရၣ်တၢ်ကူၣ်တၢ်ပီၢ်ကဲယၤ. ဖဲန့ၣ်ဝံၤဒီးတဲဒၣ် ဖါတံၢ်ဖိန့ၣ် ဆိကမိၣ်ဆိကမိၣ်တဲဒၣ် အါ သဝီသးပှၢ်ဘၣ်နီတမံၤဧါ, ပအိၣ်သဝီတဖျၢၣ်ဃီလီၤဒီး သးမ့ၢ်ဘၣ်လဲၤဃုဒီးသးကလဲၤဃုယါနီၤ. နာ်က့ဒီးလဲၤဒီးဟဲက့ၤဒီးဘၣ် နမ့ၢ်လဲၤတနံၤဝံၤဒီး နဘၣ်မံတ့ၢ်လၢသဝီတဖျၢၣ်န့ၣ် နဘၣ်ဟဲက့ၤမး နဘၣ်လဲၤဒ်ဒီနံၤမုၢ်မး. သဝီသးပှၢ်တဲဘၣ်နီတမံၤဧါ, တနံၤတခွဲးဒီးဘၣ်နီတမံၤဧါမး, ဒ်လဲၣ်ဒ်လဲၣ်ဂ့ၤဒီး ပကလဲၤမး. ဖဲန့ၣ်ဝံၤဒီး ဖါတံၢ်ဖိန့ၣ်တဲဒၣ်သဝီသးပှၢ် မ့ၢ်လဲၤဒီးဟ့ၣ်ကိးပှၤဒူဖိသဝီဖိလၢအဂုၤအဂၤတဂၤမး, သးမ့ၢ်လဲၤတဂၤအံၤန့ၣ် ပှၤသးပျံၤတၢ်ယဲၢ်နီၤ, ဒ်သိးလၢ တၢ်ကီတၢ်ခဲမ့ၢ်ကဲထီၣ်သးဒီး ပှၤတထံၣ်တထွဲနခံနီတဂၤဘၣ်ဝံၤဒီးကမၣ်ယဲၢ်လီၤမး. အဃိန့ၣ် သးမ့ၢ်လဲၤသးအဲၣ်ဒိးကိးဒီးပှၤဒူဖိသဝီဖိတဂၤ မ့ၢ်နအဲၣ်ယၤမး. အါ သဝီသးပှၢ်တဲဘၣ်နီတမံၤဧါ နကိးန့ၣ်လီၤ. အဃိန့ၣ် သဝီသးပှၢ်န့ၣ် စံးကဒီးဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တဲဒၣ် ကဲနီၤ မ့ၢ်မတၤကလဲၤပိာ်ဝဲဒၣ်ဖါတံၢ်ဖိတဂၤအခံလဲၣ်နီၤ. ဖဲဝံၤဒီး ပှၤတလဲၤပိာ်အခံနီတဂၤဒီး ဘၣ်ဒီးလၢ ဒိၣ်ခိၣ်ဒါန့ၣ် ကွၢ်ဃီၤဝဲဒၣ်သဝီသးပှၢ်မဲာ်တဲဒၣ် ဝဲသဝီသးပှၢ်သးကလဲၤဒ်. ဖဲန့ၣ်ဝံၤဒီး မ့မ့ၢ်လၢအဖံအီၤဒီးကွၢ်ဃီၤဝဲဒၣ် ဒီးတၢ်လံၤနီၢ်နီၢ်ဆံးဆံးဒီး နလဲၤဒ်ညီဘၣ်လဲၣ်နီၤ. ဖဲဝံၤ မ့မ့ၢ်လၢ ဖါတံၢ်ဖိန့ၣ် တဲဒၣ် ဘၣ်နီတမံၤဧါ သဝီသးပှၢ် မ့ၢ်အဲၣ်ဒိးလဲၤဒ်လဲၤန့ၣ်လီၤ ပှၤဖိဒံဖိသၣ်သကိးမ့ၢ်အိၣ်တဂၤန့ၣ်ကဲလီၤ. ဖဲန့ၣ်ဝံၤ သဝီသးပှၢ်တဲကဲ ဒိၣ်ခိၣ်ဒါန့ၣ်မ့ၢ်အဲၣ်ဒိးလဲၤပိာ်ဝဲဒၣ်ပှၤခံဒီးလဲၤသ့နီၤ. ဖဲန့ၣ်ဝံၤဒီး ဖဲဝံၤမ့မ့ၢ်လၢအဖံအီၤဒီးတအဲၣ်ဘၣ်နီၤ, အဖံတဲဒၣ်အါ တလိၣ်မၢဝဲဒၣ်လဲၤဘၣ်. ဖဲန့ၣ်ဝံၤဒီး ဖံတအဲၣ်ဒီး ဖံတအဲၣ်ဝံၤဒီးမၤတဘၣ်. ဖဲန့ၣ်ဝံၤဒီး ဒိၣ်ခိၣ်ဒါအီၤဒီး နသ့ၣ်ညါတၢ်လီၤဒီး အဝဲဒၣ်မ့ၢ်လဲၤဒီး တၢ်ဖါတံၢ်ဖိန့ၣ် ဒ်တအိၣ်မူဘၣ်လၢၤဘၣ်နီၤ, ကဲဝဲဒၣ်မုၢ်နၤခီန့ၣ် တၢ်ယိၤတၢ်ပျဲထီၣ်ဒၢးအီၤမး. အဃိန့ၣ်ဝံၤဒီး အဖံတအဲၣ်ဘၣ် ဖံအီၤဒီးတသ့ၣ်ညါတၢ်ခိၣ်တၢ်ခံနီတမံၤဘၣ် လၢတၢ်ယိၤတၢ်ပျဲထီၣ်ဒၢး. နာ်က့အဖံတအဲၣ်ဘၣ်ဒီး ဘၣ်ဆ့ၣ်ဘၣ်တီၤမဲာ်လီၤ ဖံတအဲၣ်ဘၣ်. ဖဲအဝဲကလဲၤ လဲၤဝဲတဲဒီး ဖဲဝံၤသဝီသးပှၢ်မ့ၢ်ပှၤညီလၢအဂုၤအဂၤ မ့ၢ်အဲၣ်ဒိးလဲၤဂၤဂၤနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိအိၣ်တဂၤယဲနီၤ, အိၣ်တဂၤ ကဲဝဲဒၣ်ဘၣ်ဖိသၣ်ခွါလိၣ်ပရီအိၣ် 25 နံၣ်လၢနံၤလံအသ့နီၤ. ဖဲဝံၤဒီးတဲဒၣ် အါ သဝီသးပှၢ်ဘၣ်နီတမံၤဧါ သးကလဲၤပိာ်ဝဲဒၣ်ဖါတံၢ်အခံသ့နီၤ. ဖဲန့ၣ်ဝံၤဒီး ကဲ မ့မ့ၢ်ယၤဒုးဂ့ၤလံနီၤ, သုက့ၤလၢသုဟံၣ်သုဃီသ့လံနီၤ, က့ၤမၤအီၣ်မၤအီၣ်. ဒ်သိးသးတဲအသိးလီၤ, မ့မ့ၢ်နၤခီဒီး တဘၣ်စံၣ်လီၤလၢကိးလီၤဒ့တဂ့ၤဧါ. ဖဲန့ၣ်ဝံၤဒီး အဝဲသ့ၣ်န့ၣ်က့ၤနီၤ, က့ၤဝဲဒၣ်ဝံၤဒီး ပှၢ်တၢ်တဂီၤန့ၣ် ဘၣ်ဖဲမုၢ်ထူၣ်ထီၣ်ယံာ်လံ, မုၢ်ထူၣ်ထီၣ်ဝံၤဒီး ဖါတံၢ်ဖိဒီး ပှၤပိာ်ခွါ ပှၤဒူဖိသဝီဖိတဂၤန့ၣ် ပိာ်ထီၣ်လိာ်သးခံဝံၤဒီး တချုးလၢလဲၤန့ၣ် သဝီသးပှၢ်ဟ့ၣ်ကၠီဒီးကျိတခိၣ်ယဲနီၤ. သဝီသးပှၢ်န့ၣ် အိၣ်ဝဲဒၣ်ဒီးအချံတခိၣ်ဒီးအကျိတခိၣ်မး. နာ်က့ချံခိၣ်န့ၣ်အီၤဒီး ပာ်တ့ၢ်ဝဲဒၣ်လၢဟံၣ်နီၤ. မ့မ့ၢ်လၢကျိခိၣ်န့ၣ်အီၤဒီး အဝဲဒၣ်ပျဲကၠီဝဲဒၣ်ဖါတံၢ်ဖိနီၤ. ဖဲဝံၤဖါတံၢ်ဖိန့ၣ် ပိာ်ထီၣ်ဝဲဒၣ် ထိထီၣ်ဝဲဒၣ်အခိၣ်န့ၣ် လိၤဝဲဒၣ်လၢဒူသဝီလၢကလဲၤဝဲတဖျၢၣ်န့ၣ်နီၤ. ဖဲန့ၣ်ဝံၤဝဲဒၣ်လဲၤဝဲဒၣ်နီၤ, လဲၤဝဲဒၣ်လၢပှၢ်ပူၤန့ၣ် လဲၤတခီခီ တဲသကိးတၢ်ဒီး ပှၤဒူဖိသဝီဖိန့ၣ်မုာ်မးနီၤ, စံးဝဲဒၣ်ဒီးဒ့ဖိ ပုၢ်ဒ့ဒီးနၤန့ၣ် ဒီပုၢ်ပှဲၤဂၤ နမံၤဒ်လဲၣ်မး ကၢ်လီၤသးလဲၤတခီခီတဲသကိးတၢ်ယါနီၤ, ဟးနမ့ၢ်တဲနံၤတဲအ့တၢ်ဒီးမုၢ်ဂီၢ်တစဲးန့ၣ်နီၤ, နဟးနတတဲအနီတဂၤဘၣ်ဒီး လီၤ နဟးသ့ၣ်တၢ်တမုာ်တခုၣ်နီတမံၤမးနီၤ, နဟးနမ့ၢ်တဲနံၤတဲအ့တၢ်န့ၣ် ပှၢ်နလဲၤတုၤမး တသ့ၣ်ညါတၢ်ဘှံးတၢ်တီၤနသးမး, အဃိန့ၣ် တၢ်တဲဝဲဒၣ်နီၤ ဖါတံၢ်ဖိန့ၣ် အဝဲဒၣ်လဲၤနီၤ, လဲၤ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 ဒၣ်န့ၣ် ဒီတနံၤလီၤနီၤ, ဒီတနံၤ လဲၤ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 တုၤလၢဟါလီၤခီဘၣ်ဖဲ မုၢ်လီၤယဲၢ်ဘီဘီပှၢ်နီၤ, လဲၤဝဲဒၣ်တုၤလၢဒူသဝီတဖျၢၣ်လီၤနီၤ, အဝဲဒၣ်လဲၤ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 ဝံၤလဲၤဒၣ်ရဲၣ်လၢတခွါမုၣ်လီၤနီၤ, ကိးဝဲဒၣ် ဝဲခွါမုၣ်နီၤယါ, ဖဲဝံၤဒီး မ့မ့ၢ်လၢတခွါမုၣ်န့ၣ် တဲဒၣ်ဒီးမ့ၢ်မတၤဟဲကိးဒီးသးလဲၣ်, ဖဲန့ၣ်ဝံၤကွၢ်လီၤဒၣ် ထံၣ်ဒၣ်လၢ တခွါဖါတံၢ်ဖိဒီးတဲဒၣ် နၤလၢခွါ တထံၣ်မး တၢ်တနံၣ်ခံနံၣ်တီၢ်ပူၤတထံၣ်န့ၣ် ဟဲအိၣ်ကိးဝဲနီၢ်ခဲနီၢ်ခီၣ်ဒီး နဟဲဖျိးလၢဘျီညါအံၤမ့ၢ်တၢ် နလီၤမၢ်ပံၤဒီး လဲၤအီၤသ့ၣ်နီၣ်ဘၣ်နၤရၣ်ဒီး ဖဲန့ၣ်ဝံၤဒီး အဝဲကဒၣ်ဒီးမုၢ်ဂၤဖါတံၢ်မး, ဖဲန့ၣ်ဝံၤတဲဒၣ် သးမိၢ်သးပၢ်န့ၣ် အတၢ်လဲၤလၢခုးလဲၤသံၣ် ဘူးဟဲက့ၤလံ နာ်က့တဟဲက့ၤဒံးဘၣ်, ဒ်လဲၣ်ဒ်လဲၣ်ဂ့ၤဒီး နဒိးအီၣ်ပၠးမ့ၤအီၣ်ပၠးဒံးထံဘၣ်လဲၣ် သးကွၢ်လၢနပိာ်နပၢ်ဒံး, အဃိန့ၣ်ဒုးသးကဖီအီၣ်မ့ၤဖီထံနီၤ, ဒီးမ့ၢ်ဖီအီၣ်မ့ၤဖီထံဒီးဖီယါနီၤ, ဖဲန့ၣ်ဝံၤဒီး ဖါတံၢ်ဖိန့ၣ် အိၣ်ဘှံးအိၣ်သါနီၤ, အိၣ်ဘှံးအိၣ်သါဝံၤဒီးတၢ်တဲဒၣ်နီၤ, အိၣ်တတီၤဖိဘၣ်ဒီး အတခွါမုၣ်အမိၢ်အပၢ်သ့ၣ်ဟဲက့ၤနီၤ, ဖဲန့ၣ်ဝံၤဒီးဖါတံၢ်ဖိတဲဒၣ် ဒီးဝဲတံၢ်ဝဲညါဒီးနဟဲက့ၤလံဧါ, ဒီးဟဲထီၣ်လံဝဲ, ဖဲန့ၣ်ဝံၤမုၢ်ဂၤဖါတံၢ်ထံၣ်ထီၣ်တဲဒၣ် နၤလၢဖါတံၢ်ဖိ နလီၤမၢ်ပံၤဒီး တၢ်တနံၣ်ခံနံၣ်နတဟဲဟးအိၣ်ကိးဘၣ် နဟဲဖျိးထီၣ်လၢနဘျီညါအံၤဧါ, ဒီးမုၢ်ဂၤဖါတံၢ်တဟဲဒၣ်ဒီးတၢ်လိၣ်တစဲးနီၤ, ဖဲန့ၣ်ဝံၤဒီးမုၢ်ဂၤဖါတံၢ်ထီၣ်ဝဲဒၣ်လၢဟံၣ်ပူၤဝံၤ မုၢ်ဂၤဖါတံၢ်န့ၣ်ကၠီ ဒီးဖိဒိၣ်ခွါ နဟဲတၢ်တဘျီညါ နတၢ်လိၣ်တၢ်လဲၤအိၣ်မနုၤလဲၣ်နီၤ, ဖဲဝံၤတဲဒၣ်တမ့ၢ်ဘၣ် မုၢ်ဂၤဖါတံၢ်ဧၢ, သးဟဲဒၣ်အံၤ သးနၢ်ဟူဝဲဒၣ်လၢညါကၢၤ သးဟဲအိၣ်ကိးနၤလၢညါကၢၤဘျီန့ၣ် တၢ်တဲဝဲဒၣ် သုအိၣ်ဝဲဒၣ်ဒီး သရၣ်ဖးဒိၣ်တပၤမ့ၢ်ဧါ, သရၣ်လၢကျၢၤဝဲဒၣ်ဒီးတၢ်အူတၢ်ပီမး, သးနၢ်ဟူဝဲဒၣ်လၢတၢ်မၤဝဲဒၣ်တၢ်ယိၤတၢ်ပျဲၤန့ၣ်မ့ၢ်ဧါနီၤ, ဖံတဝါမုၣ်အဖါတံၢ်ခံဂၤန့ၣ် အိၣ်မတဂၤမးနီၤ, အတၢ်အိၣ်မၤဒၣ်လၢသဝီလၢတပၤမး, အဃိန့ၣ်ဒီး နဘၣ်လဲၤလီၤဖးယၤ, ဒီးဘၣ်လီၤနစးလၢဖါတံၢ်ဧါန့ၣ်, ဖဲန့ၣ်ဝံၤဒီး ပှၢ်ဖါတံၢ်ဖိန့ၣ် တဲဘၣ်ဒၣ်မုၢ်အဖါတံၢ်န့ၣ်နီၤ, မုၢ်အဖါတံၢ် တၢ်ဒုးသးသဝီန့ၣ် အိၣ်ဝဲဒၣ်ဒီးတၢ်ယူးတၢ်ပျဲၤတဒုနီၤ, ဖဲ စးထီၣ်ဖဲမဟါကၢလီၤ, ဖဲမဟါကၢန့ၣ် အတၢ်ဟဲအီၣ်ဝဲဒၣ်ပှၤထိၣ်ပှၤဆီလံနီၤ, အီၣ်ဝဲဒၣ်ပှၤထိၣ်ပှၤဆီတနံၤနံၤန့ၣ် လၢတစှၤဒီး ပှၢ်တၢ်ကီတၢ်ခဲတုၤအိၣ်ဘၣ်လံနီၤ, အဃိန့ၣ် တၢ်လိၣ်ဘၣ်ဝဲဒၣ် သရၣ်န့ၣ် တၢ်မၤစၢၤတကဲနီၤ, မ့ၢ်နမၢဝဲဒၣ် ဒ့မုၣ်လဲၤဆှၢပှၤလၢ တၢ်တခွါမုၣ်လဲၤဆှၢပှၤလၢ အဟံၣ်သ့ယၤ, ဖဲန့ၣ်ဝံၤဒီး အမိၢ်အပၢ်န့ၣ်ကွၢ်ဃီၤဒၣ်, ဒီးဖိမုၣ်နဖီတၢ်မံလံဧါ, ဖီတၢ်မံမံဒီး လဲၤစံးဝဲဒၣ်နတခွါလၢ သရၣ်န့ၣ်ဟံၣ်တဘျီမး, ဖဲန့ၣ်ဝံၤဒီး ဖဲန့ၣ်ဝံၤဒီး နကွၢ်လီၤခီၣ်ထံးဖျါဒ်လီၤနီၤ, တၢ်တခံးဒိၣ်ဒံးဒံးဘၣ်, ဖဲဝံၤအဝဲသ့ၣ်သ့ၣ်န့ၣ် လဲၤပိာ်ထီၣ်သးခံဝဲလဲၤဝဲဒၣ်လၢသရၣ်န့ၣ်ဟံၣ်နီၤ, တခွါမုၣ်လဲၤနဲၣ်ပၠီ, လဲၤတုၤဝံၤဒီး အတခွါမုၣ်ကိးဝဲဒၣ် ဝ့ၢ်တံၤနဝါ ဝ့ၢ်တံၤ, ဖဲန့ၣ်ဝံၤဒီး သရၣ်တၢ်အိၣ်တၢ်ပီန့ၣ် တဲဒၣ် အိၣ်မး ဖိဒိၣ်မုၣ် ဟဲထီၣ်လၢဟံၣ်ပူၤသု, ဖဲန့ၣ်ဝံၤဒီး ထီၣ်တၢ်လၢဟံၣ်ပူၤဝံၤဒီး ဖါသရၣ်တၢ်အိၣ်တၢ်ပီန့ၣ် ကတဲဒၣ် ဒီးဖိဒိၣ်မုၣ်နဟဲကိးဒီး မုၢ်ဂၤဆၢလီၤ တၢ်တထံၣ်ဘၣ်နီၢ်ခဲနီၢ်ခီ, ဖဲန့ၣ်ဝံၤတၢ်ပိာ်မုၣ်တဲဒၣ် အတၢ်ကဲဝဲဒၣ်သးတခွါမး တၢ်ဟဲလၢ အတၢ်အဲၣ်ဒိးဟဲလၢနအိၣ်မး, ဖဲန့ၣ်ဝံၤဒီး သရၣ်တၢ်အိၣ်တၢ်ပီန့ၣ် ကတဲဒီးဖိဒိၣ်ခွါ နဟဲမၤလၢတံၤအိၣ်, ဒီးမ့ၢ်နတၢ်လိၣ်တၢ်လဲၤမံၤအိၣ်မံၤမံၤဒ်မ့ၢ်ဝဲလဲၣ်, ဖဲန့ၣ်ဝံၤဒီး ဖါတံၢ်ဖိန့ၣ်တဲဒၣ် အါ သရၣ်ဧၢနီၤ, တၢ်လိၣ်ဘၣ်နတၢ်မၤစၢၤနီၢ်ကီၢ်လီၤ, တၢ်ဒုးသးသဝီန့ၣ် အိၣ်ဝဲဒၣ်ဒီးချၢၣ်ဖးဒိၣ်တခိၣ်နီၤ, လၢပူၤကွံာ်န့ၣ် သရၣ်အိၣ်တဂၤလံ, သရၣ်အိၣ်တဂၤန့ၣ် အတၢ်လဲၤဒုးဃာ် အတၢ်ကမၤလီၤမၢ်န့ၢ်ပှၤ တၢ်ယူးတၢ်ပျဲၤမၤလီၤမၢ်န့ၢ်ဘၣ်နီၤ, အိၣ်ဒၣ်အတၢ်ဒုးဃာ်န့ၢ်ပှၤလီၤ, အတၢ်ဒုးဃာ်န့ၢ်ပှၤလၢချၢၣ်ဖးဒိၣ်လၢနးဆံ အတၢ်တ့ထီၣ်ဝဲဒၣ်နးဆံဖဲချၢၣ်ဖးဒိၣ်တခိၣ်န့ၣ်, အတၢ်ဂုၤဃာ်ဝးဝးလီၤ, အတၢ်တအဲၣ်ဝဲဒၣ်ပှၤဖိဒံဖိသၣ်လဲၤဘၣ်နီၤ, နာ်က့အတၢ်ပနုာ်ဝဲဒၣ်လၢ အတၢ်ပနုာ်ဝဲဒၣ်လၢသပၢၤဟီၣ်ခိၣ်ပူၤမး, အဃိန့ၣ် အတၢ်တအဲၣ်ဝဲဒၣ်ပအိးထီၣ်ဘၣ်နီၤ, ဘၣ်ဆၣ်နာ်က့ဒီး ဖဲမဟါတဟါခံဂၤန့ၣ် ပှၤဖိဒံဖိသၣ်လဲၤဂဲၤလိာ်ကွဲနီၤ, ဘၣ်လၢဖါတံၢ်ဂၤန့ၣ် က့ၤအီၣ်မ့ၤဒီး ကွၢ်ထွဲလီၤဘဲ, လီၤဘဲဝံၤဒီး နဘၣ်သးအီၣ်မ့ၤလီၤနီၤ, ကွၢ်ထွဲဒီးယုၢ်မး နကွၢ်ထွဲတကဲယုၢ်ဘၣ်, အဝဲက့ၤအီၣ်မ့ၤအခါန့ၣ်နီၤ, ဖိသၣ်အိၣ်သၢဂၤလၢလဲၤဂဲၤအိးထီၣ်ကမၣ်ဘၣ်ဒီး တၢ်ယူးတၢ်ပျဲၤဒုန့ၣ် ဟးထီၣ်ဒီး အီၣ်တူၢ်အီၣ်ကလီၤပှၤဒူဖိသဝီဖိအထိၣ်အဆီလီၤနီၤ, ပှၤဖဲန့ၣ်ဝံၤဒီး မ့ၢ်နမၤစၢၤပှၤသ့ယါနီၤ, ဖဲန့ၣ်ဝံၤသရၣ်တၢ်အိၣ်ပီန့ၣ် ကနၣ်ဒၣ် ပှၤတၢ်ယူးတၢ်ပျဲၤဒုဖးဆူၣ်ယါလီၤ, ဒ်လဲၣ်လဲၣ်ဒု တၢ်ကလဲၤစးဝါသ့နီၤ, မ့ၢ်သးမၤန့ၢ်န့ၢ်မး, အဃိန့ၣ် သးတဲလီၤတံၢ်တဘၣ်ဒံးဘၣ်နီၤ, အဃိန့ၣ် သးလဲၤမၤလၢဂဲၤဝါလီၤ, သးမ့ၢ်လဲၤမၤဒီး သးကလဲၤမၤန့ၢ်နၤတုၤလၢအလီၤမၢ်လီၤမး လၢအဝံၤအတဲာ်လီၤမး, ကဲဝဲဒၣ်သရၣ်တၢ်အိၣ်တၢ်ပီလၢညါန့ၣ် ဟဲမၤဝဲဒၣ်ဒီး မၤဝဲဒၣ်တဝံၤတတဲာ်ဘၣ်နီၤ, မၤဝဲဒၣ်န့ၢ်ဒၣ်ထဲလီၤဒုးဃာ်ဝဲဒၣ်လီၤမး, တုၤမ့ၢ်လၢကမၤလီၤမၢ်က့ၤဝဲဒၣ်တၢ်ယူးတၢ်ပျဲၤဒုန့ၣ် မၤလီၤမၢ်ဝဲဒၣ်တန့ၢ်ဘၣ်မး, အဃိန့ၣ် သရၣ်တၢ်အိၣ်တၢ်ပီလၢ အဝဲဒၣ် ဖါတံၢ်ဖိဟဲဝဲတဂၤအံၤဒီး ဘၣ်သ့ၣ်လဲၤမၤဝဲဒၣ်န့ၢ်မး, အဃိန့ၣ်တဲဒၣ် ကဲလီၤ မ့မ့ၢ်ကန့ၣ်ဒီး ခဲမုၢ်ဆ့ၣ်မး ပကဘၣ်က့ၤယၤသ့နီၤ, အဃိန့ၣ်ဒီး တနၤတခွဲးညါဒီး နမံတ့ၢ်လၢပဒူပသဝီယါနီၤ. သရၣ်တၢ်ဘျုးလီၤ, မ့မ့ၢ်ကန့ၣ်ဒီး ခဲမုၢ်ဆ့ၣ်ဒုး သးကဟဲပိာ်ကၠိတၢ်နီၤ, အဃိန့ၣ် သးကက့ၤမံလၢသးတခွါမုၣ်အဟံၣ်လီၤမး, ဖဲအဝဲတဲသကိးတၢ်ဒီးသရၣ်န့ၣ်ဝံၤဘၣ် မုၢ်ဟါန့ၣ် အတၢ်ခံးလီၤကယီယီယံာ်လံ, ဖဲအဝဲက့ၤကၠီၤဝဲဒၣ်ဒီး ဆိဘီဒီးက့ၤဝဲဒၣ်တုၤနီၤ, က့ၤဝဲဒၣ်တုၤဘီဒီး ကဲ အမိၢ်ပၢ်တဲဒၣ်ဒီး ဖိဒိၣ်ဟဲအီၣ်မ့ၤဟဲအီထံအီၤဒီး တၢ်အံၤမုၢ်ဟါယီၤဒီးနလဲၤဒၣ်အံၤ လီၤမၢ်ယါဖးယံာ်မး, ဖဲဒီး နမုၢ်ဂၤသးလဲၤလီၤမၢ်မးတစဲး, ဖဲအဝဲသ့ၣ်အီၣ်ဝဲဒၣ်မ့ၤအီၣ်ဝဲဒၣ်ထံန့ၣ်နီၤ, အီၣ်ဝဲဒၣ်မ့ၤအီၣ်ဝဲဒၣ်ထံဘီမံဝဲဒၣ်လီၤနီၤ, ဘီဒီးပက့ၤတဲကဒါကဒီးလၢ အကဲဝဲဒၣ်ဖါတံၢ်ဖိအသဝီတပၤနီၤ, မ့မ့ၢ်လၢဖါတံၢ်ဖိအသဝီတပၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, ပှၤတၢ်တဟါန့ၣ် လီၤဂာ် ပှၤနၢ်ဟူယီၤထွံၣ်သ့ၣ်တဖၣ်န့ၣ် မီဒၣ်နီၤ, လီၤဂာ်လၢတၢ်ကဆူၣ်န့ၢ်ဒံးအလီၢ်နီၤ, ဟါလီၤခီပှၤဒူဖိသဝီဖိသ့ၣ်တဖၣ်န့ၣ် ပှၤမံဒီး မံပျံၤမံဖုးဒီးတၢ်ပျံၤတၢ်ဖုးလီၤနီၤ, လၢတဂၤလၢတၢ်သူၣ်ကိၢ်သးဂီၤ တဂၤလၢတၢ်ပျံၤတၢ်ဖုးန့ၣ်နီၤ, မံပျံၤမံဖုးလီၤ, မံမံပျံၤမံဖုးဘီဒီး မံဘၣ်ဝဲဒၣ်သးနီၤ, မံမံမံတုၤလၢဖးဖီမုၢ်တကွၢ်မုၢ်ဂီၤန့ၣ် ပှၤတၢ်တဲဝဲဒၣ် ကၠီ ဒိၣ်ခိၣ်ဒါဒီးဂဲၤဆၢထၢၣ်လံနီၤ, ဒိၣ်ခိၣ်ဒါန့ၣ် ဂဲၤဆၢထၢၣ်မးယီၤနီၤ, ဒိၣ်ခိၣ်ဒါန့ၣ် ဂဲၤဆၢထၢၣ်ဒီး နီၢ်နီၢ်တမ့ၢ်ဒိၣ်ခိၣ်ဒါမးမး ကဲဒၣ်တၢ်ယူးတၢ်ပျဲၤဒုန့ၣ်မး, အတၢ်ဂဲၤဆၢထၢၣ်မဲာ်ချံအိၣ်မးယီၤဂီၤကၠီလီၤဘီဒီး ဝၢ်လီၤကဒီးလၢဒူပူၤသဝီပူၤနီၤ, ဝၢ်လီၤလၢဒူပူၤသဝီပူၤတဘျီန့ၣ်နီၤ ထွံၣ်သ့ၣ်တဖၣ်န့ၣ် က့ၤအံၣ်ကအူလီၤဂာ်လၢပျံၤတၢ်ဖုးတၢ်သ့နီၤ, ဖဲန့ၣ်ဝံၤဒီး ဝၢ်လီၤဝံၤဒီး ပှၤ ဟံၣ်ဖိဃီဖိပှၤထိၣ်ပှၤဆီအိၣ်ဆံးအါလံန့ၣ် တဘျီညါန့ၣ် ပှၤဒိၣ်ခိၣ်ဒါဒီးသဲးဝဲပျိာ်လီၤ, သဲးမးယီၤဝဲဒၣ်, အီၣ်မးယီၤ ပှၤသွံၣ်န့ၣ် အီၣ်ဒၣ်န့ၣ် တအီဝဲဒၣ် ဆီဒီဘ့ၣ်အံၤဘၣ်, အီၣ်မးထဲဆီသွံၣ်တၢ်သွံၣ်လဲၤလဲၤလီၤနီၤ, ဒ်ဘၣ်ဃးလၢတၢ်သွံၣ်အသံသိန့ၣ်မး, အဝဲဝၢ်လီၤဝဲအီၣ်မးယီၤတၢ်သွံၣ်န့ၣ်, အီၣ်မးယီၤမး ကြုၤကြုၤကြုၤ, အီၣ်ဝဲဒၣ်တဘ့ၣ်န့ၣ် တဘျဲအီၣ်ဒံးဘၣ်, ခံဘ့ၣ်တဘျဲအီၣ်ဒံးဘၣ်, ကွံာ်ပဲဝဲဖဲန့ၣ် တဘ့ၣ်ခံဘ့ၣ်သၢဘ့ၣ် ပမ့ၢ်တဲထီၣ်ဘးယါလၢအဘ့ၣ်လၢအဆံနီၤ, ဝံၤန့ၣ် အီၣ်ဝဲဒၣ်တဘျဲဘၣ် ပှၤထိၣ်ပှၤဆီလၢာ်ကဒီးလံ, လဲၤဝဲလဲၤကွၢ်ဒၣ်အထံၣ်ဒၣ်လၢပှၤပနၢ်တစၢၤ, လဲၤဝဲဒီး အံၣ်မးယီၤပှၤပနၢ်ဘ့ၣ်အကိာ်ဘိန့ၣ်, အီၣ်ဃုာ်မးယီၤ ပြူၤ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 ဝဲဟၢဖၢကး, ဟၢဖၢကးအံၤဘီဒီး ဒိၣ်ခိၣ်ဒါန့ၣ် အဝဲဒၣ်ဟဲက့ၤ, ဟဲက့ၤဟဲက့ၤဝဲက့ၤထီၣ်လီၤဝဲမံလီၤ, အဖံဒုးသ့ၣ်ညါနီတမံၤဘၣ် ထီၣ်လီၤဝဲမံလီၤ, မံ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 အီၤ ပှၢ်မုၢ်ဝါထီၣ်တဂီၤလံနီၤ, မုၢ်ဝါထီၣ်တဂီၤဘီန့ၣ်နီၤ, ဒူဖိသဝီဖိသဝီသးပှၢ်သ့ၣ်တဖၣ်န့ၣ် အဲၣ်ဒိးသ့ၣ်ညါတၢ်မးနီၤ, မ့ၢ်တၢ်မနုၤကဲထီၣ်သးလဲၣ်နီၤ. ဖဲန့ၣ်ဝံၤန့ၣ်နီၤ ပှၤကွၢ်ဒၣ်န့ၣ်နီၤ, ပှၤဒူဖိသဝီဖိဒီး ထိၣ်ဆီဒီး ကၠီၣ်က့ၤအီၤနီၤ, လၢဒူဖိသဝီဖိဒီး ပမ့ၢ်တဲဒီး ကၠီၣ်ကၠီၣ်နီၢ်ကျီၢ်လီၤ, အိၣ်တ့ၢ်လီၤကျီၢ်တဒုဧါခံဒုဧါဆူၣ်ကတၢၢ်လီၤနီၤ, မ့ၢ်ဘၣ်ဃးလၢထိၣ်ဒီးဆီ ထိၣ်ဒ့ၣ်ထိၣ်တၤသ့ၣ်တဖၣ်န့ၣ်ဒီး ကၠီလၢာ်နီၤ. ဖဲန့ၣ်ဝံၤန့ၣ်နီၤ ပှၤသဝီသးပှၢ်ဒီး တၢ်ကီတၢ်ခဲဘၣ်လံနီၤ, မၤတဘၣ်ဒ်လဲၣ်လဲၣ်ဒီး ပကအိၣ်ခိးကၠိစါနီၤ, တုၤလၢသရၣ်တၢ်အူတၢ်ပီန့ၣ် ဟဲမ့ၢ်တုၤမးမး. ဖဲဝံၤပက့ၤတဲကဒီးလၢ ဖါတံၢ်ဖိတပၤနီၤ, မ့မ့ၢ်လၢဖါတံၢ်ဖိပၤန့ၣ် အဝဲဒၣ်ဂဲၤဆၢထၢၣ်ဝံၤဒီး အတခွါမုၣ်ဖီတဲအီၤတၢ်ဝံၤဘၣ်ဒီး အဝဲဒၣ်မုၢ်ဝါထီၣ်ဖဲ မုၢ်ဟဲထီၣ်ကယီကယီဘၣ်ဒီး အဝဲဒၣ်လဲၤပာ်ကၠိဝဲဒၣ်သရၣ်တၢ်အူတၢ်ပီန့ၣ်နီၤ. ဝံၤဘၣ်န့ၣ် သရၣ်တၢ်အူတၢ်ပီတဲဒၣ်ကဲနီၤ, ဖိဒိၣ် ပမ့ၢ်က့ၤလၢခီၣ်ဒီး က့ၤတံာ်တာ်ဒီနံၤအဃိန့ၣ်ဒီး နဒူသဝီဒီး တၢ်ဆိကမိၣ်ဒီး တၢ်ကီတၢ်ခဲကကဲထီၣ်သးသပှၢ်ကတၢၢ်လီၤနီၤ. အဃိန့ၣ်ဒီး ပက့ၤငါလိာ်ယီၤလံဧါ, နဆိကမိၣ်ယၤလဲၣ်. ပှၤဖါတံၢ်ဖိတဲ, အဖါတံၢ်မ့ၢ်က့ၤငါဒီးလ့ၣ်ဒံးကိးညါနီၤ, မ့ၢ်ဘၣ်ဃးလၢတၢ်ဘူးတၢ်လဲသ့ၣ်တဖၣ်န့ၣ် လိၣ်ကိၢ်ဘၣ်. တၢ်မ့ၢ်က့ၤတုၤန့ၣ် တၢ်ဆိကမိၣ်လၢတၢ်ဖါတံၢ်သဝီသးပှၢ်န့ၣ် ကကရဲၣ်ကျဲၤဝဲလၢအဘၣ်လီၤ. အဃိန့ၣ်ဒီး လ့ၣ်ကျဲမ့ၢ်တုၤဒီး ပက့ၤလၢလ့ၣ်ယၤနီၤ, ဝဲ တၢ်တသ့ၣ်ညါလၢလ့ၣ်ဟဲတုၤဘၣ်နီၤ, လ့ၣ်ဟဲမ့ၢ်တုၤဒီး ပက့ၤကဒါက့ၤလၢလ့ၣ်ယၤနီၤ. ဖဲဝံၤတဲဒၣ် မ့မ့ၢ်ကန့ၣ် မ့ၢ်က့ၤလၢလ့ၣ်ဒီးဘၣ်တမူထူၣ်လီၤမး. အဃိန့ၣ် အဝဲဒၣ်သဝီသးပှၢ်န့ၣ် ငါထီၣ်ဝဲဒၣ်လ့ၣ်ဝံၤဒီး က့ၤကျဲ, တက့ၤကျဲတဘိဃီလၢဖါတံၢ်ဖိဒီး ပှၤဒူဖိသဝီဖိန့ၣ် ဟဲဘိန့ၣ်လီၤနီၤ. အဝဲက့ၤဒၣ်လၢလ့ၣ်ကျိၤတဘိနီၤ. အဝဲဒၣ်က့ၤ က့ၤ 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 က့ၤဝံၤပတဲလၢအချ့နီၤ, တုၤဖဲ 12 နၣ်ရံၣ်ဘၣ်ဒီး အဝဲဒၣ်က့ၤဝဲဒၣ်တုၤနီၤ. ဖဲဝံၤဖါတံၢ်ဖိန့ၣ် က့ၤဝံၤဒီး လဲၤနဲၣ်ပၠးဝဲဒၣ်သဝီသးပှၢ်တဲဒၣ်, ကိးဒၣ်ဝဲ သဝီသးပှၢ် သးဟဲက့ၤတုၤလံဧါ. ဖဲဝံၤသဝီသးပှၢ်ကွၢ်လီၤဒၣ် နဟဲက့ၤတုၤလံ ဒီးနဟဲက့ၤကိးဒီးသရၣ်တၢ်အူတၢ်ပီနီၤဧါ. သးဟဲက့ၤကိးမး သရၣ်န့ၣ်အိၣ်လၢလီၢ်ခံထံၣ်ဘၣ်. မ့မ့ၢ်လၢသရၣ်တဂၤန့ၣ်နီၤ, တုၤမ့ၢ်လၢအဝဲဒၣ်ယီၢ်လီၤဝဲဒၣ်ဒူသဝီဖျၢၣ်ဒီး ဒွးဒၣ် တၢ်ယိၤတၢ်ပျဲၤဒီး ကဘၣ်ထီၣ်ဒၢးဒၣ်ပှၤဖိဒံဖိသၣ်တဂၤဂၤနီၤ. ဖဲန့ၣ်ဝံၤဒီးသဝီသးပှၢ်န့ၣ် သဝီသးပှၢ်န့ၣ် ကိးထီၣ်ဝဲဒၣ်သရၣ်တၢ်အူတၢ်ပီန့ၣ် ဝဲစးဝဲဒၣ်သရၣ်တၢ်အူတၢ်ပီန့ၣ် တၢ်ဂ့ၢ်တၢ်ကျိၤဝံၤဒီး သရၣ်တၢ်အူတၢ်ပီန့ၣ် စးအီၤတၢ်ဂ့ၢ်တၢ်ကျိၤဝံၤဒီး သဝီသးပှၢ်န့ၣ် တဲပၠးဝဲဒၣ် တၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီန့ၣ်နီၤ. ပမ့ၢ်တဲလၢတၢ်ကတိၤလဲၣ်န့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤကၠၢ်ကၠၢ်နးနးနီၤ. ဖဲန့ၣ်ဝံၤပှၤသဝီသးပှၢ်န့ၣ် တဲဘၣ်ဒၣ် ကဲနီၤ သရၣ်တၢ်အူတၢ်ပီ တၢ်ဘျုးလၢနဟဲတဘျီညါလီၤ. ဖဲသရၣ်တၢ်အူတၢ်ပီတဲဒၣ် သးအဲၣ်ဒိးသ့ၣ်ညါတၢ်တမံၤနီၤ. သးအဲၣ်ဒိးသ့ၣ်ညါနီၤ မ့ၢ်မတၤဖိသၣ်လၢအလဲၤအိးထီၣ်ဝဲဒၣ် တၢ်တဂၤန့ၣ်မး သးအဲၣ်ဒိးသ့ၣ်ညါတၢ်ဆိကမိၣ်မး တၢ်ဖိသၣ်တဂၤန့ၣ်ဒီး လီၤဘၣ်ယိၣ်ဒိၣ်မးနီၤ. ဖဲန့ၣ်ဝံၤဒီး သရၣ်တၢ်အူတၢ်ပီတဲယဲန့ၣ်ဝံၤ ပှ့ၤ သဝီသးပှၢ်တဲဒၣ်တသ့ၣ်ညါဘၣ်ဒီး ဒ်လဲၣ်လဲၣ်ဒီး ကကိးစၢ်တၢ်အိၣ်ဖှိၣ်ယါနီၤ. သဝီသးပှၢ်န့ၣ် ဒိကျိၤဝဲဒၣ်နီၣ်ထီၣ်ကျိၤဝဲတဲဒၣ် ပှၤဖိဒံဖိသၣ် ကယဲၢ်မ့ၢ်ပှၤအိၣ်လၢဟံၣ်ပူၤန့ၣ် ကဘၣ်ဟဲအိၣ်ဖှိၣ်ကိးဂၤဒဲးလီၤ. ဖဲန့ၣ်ဝံၤဒီး ပှၤဖိဒံဖိသၣ် သူၣ်ကံၢ်သးပှၢ် ပြံကဒံပြံကဒီးဒီး အီၣ်ငဲအီၣ်ခွါခဲလၢာ်ခဲဆ့ ဟဲအိၣ်ဖှိၣ်ကၠီနီၤ. ဟဲအိၣ်ဖှိၣ်ကၠီဝံၤ သဝီသးပှၢ်န့ၣ် ဒိထီၣ်ဝဲဒၣ်နီၣ်ထီၣ်ကျိၤလံ တဲဘၣ်ဒၣ် ကဲနီၤ ပအဲၣ်ဒိးသ့ၣ်ညါတၢ်တမံၤနီၤ. ခဲဒီးပသရၣ်တၢ်အူတၢ်ပီဒီးဟဲတုၤလံနီၤ. အဃိန့ၣ် ပသရၣ်တၢ်အူတၢ်ပီတဂၤန့ၣ် အဲၣ်ဒိးသ့ၣ်ညါဒၣ်မး မ့ၢ်ဖိသၣ်တဂၤဃီလၢအလဲၤအိးထီၣ်ဝဲဒၣ်သပၢဟီၣ်ခိၣ်တဂၤန့ၣ် ကဲဝဲမတၤတဂၤလဲၣ်နီၤ. ခီဖျိလၢတၢ်လီၤဘၣ်ယိၣ်ဒိၣ်မးနီၤ. ဒိၣ်ခိၣ်ဒါဒီးဟဲအိၣ်ဖှိၣ်လီၤ တဲဝဲဒၣ်တဘူၣ်ဘၣ် တဲဒၣ်တဘူၣ်ဘၣ်ဝံၤဒီး ပှၤမ့မ့ၢ်လၢအသကိးကၠီၤမီၢ်ကွံဒီး ကၠီၤဒ့ကိးခံဂၤန့ၣ်ဒီး ပှၤဒ်လဲၣ်လဲၣ်ဒီး သဝီသးပှၢ်တဲဒၣ်လၢ ပှၤဖိသၣ်လၢအလဲၤသ့ၣ်တဖၣ်န့ၣ်ဒီး လီၤဘၣ်ယိၣ်ဒိၣ်မးနီၤ. ကကဲထီၣ်တၢ်ကီတၢ်ခဲ ကကဲထီၣ်တၢ်သံတၢ်ပှၢ်မး ပှၤ ကၠီၤမီၢ်ကွံဒီး ကၠီၤဒ့ကိးဒီးပျံၤတၢ်ယံလီၤနီၤ. ဖဲန့ၣ်ဝံၤဒီး ကၠီၤမီၢ်ကွံတဂၤန့ၣ်တဲဒၣ် ဝဲသဝီသးပှၢ် သဝီသးပှၢ် ဒိၣ်ခိၣ်ဒါလီၤသးတဲအီၤလဲၤအိးထီၣ်တဂ့ၤန့ၣ် တၢ်လဲၤအိးထီၣ်ဝဲဒၣ်န့ၣ်. ဖဲန့ၣ်ဝံၤဒီး ပှၤသဝီသးပှၢ်သ့ၣ်ညါဒၣ်လံနီၤ. သဝီသးပှၢ်မ့မ့ၢ်လၢဒိၣ်ခိၣ်ဒါဖံဒီးကွၢ်ဃီၤဒၣ်ဒိၣ်ခိၣ်ဒါမဲာ်န့ၣ် ဘိၣ်သးမၤဒၢၣ်သ့ဒိၣ်ခိၣ်ဒါန့ၣ်နီၤ. ဘၣ်ဆၣ်နာ်က့လၢပှၤမဲာ်ညါဝံၤဒီးမၤဒၢၣ်ဝဲတဘူၣ်ယဲၢ်ဘၣ်န့ၣ် ပှၤဖဲန့ၣ်ဝံၤဒီး သဝီသးပှၢ်တဲဒိၣ်ခိၣ်ဒါနၤဒီးလံမဲာ်နီၤ. သးဆိကမိၣ်လၢကမ့ၢ်ပှၤဂုၤပှၤဂၤဒီးနၤကဒီးလီၤမး. ကဲ သရၣ်တၢ်အူတၢ်ပီတဲ ကဲဒ်လဲၣ်လဲၣ်ဒီး ဒိၣ်ခိၣ်ဒါတဂၤဒီး ခဲမနၤကဒီး ပကဘၣ်စဲးဃာ်လီၤနီၤ. ပကဘၣ်စဲးဃာ်အီၤ တကးဒံးဘၣ်န့ၣ်နီၤ ပကဘၣ်စဲးဃာ်အီၤလၢမၤမၤလီၤ. အဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်လၢသဝီသးပှၢ်ဟံၣ်န့ၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်လၢ သရၣ်တၢ်အူတၢ်ပီန့ၣ် တဲဝဲဒၣ်ကၠီန့ၣ်ဃဲ တဲဝဲဒၣ်ကၠီန့ၣ်ဃဲဝံၤဒီး သရၣ်တၢ်အူတၢ်ပီန့ၣ်နီၤ တချုးလၢမုၢ်ဟါလီၤလံဘၣ်န့ၣ် ပှၤဒူဖိသဝီဖိဟဲအိၣ်ဖှိၣ်ပှဲၤဝဲဒၣ်သဝီသးပှၢ်ဒီးခီၣ်ထံးယါနီၤ. ဖဲဝံၤဒီးပှၤကဝီၤလီၤဝဲဒၣ် သရၣ်တၢ်အူတၢ်ပီန့ၣ် ကဝီၤလီၤဝဲဒၣ်စံနီၤ. ကဝီၤလီၤဝဲဒၣ်စံဖးဒိၣ်တကဝီၤဝံၤဒီးတဲဘၣ်ဒၣ်ကဲနီၤ ဒူဖိသဝီဖိသ့ၣ်နီၤ အိၣ်ဖဲစ့ၢ်ကီးဃီအပူၤနီၤ ခဲမနၤန့ၣ် သုမ့ၢ်ထံၣ်ဒၣ်တၢ်ကီတၢ်ခဲ မ့ၢ်အိၣ်နာ်က့ထဲလဲၣ်ထဲလဲၣ်န့ၣ်နီၤ တဘၣ်စံၣ်ထီၣ်တဂ့ၤနီၤ ဒ်သိးသးတဲသုအသိးနီၤ. သုမ့ၢ်စံၣ်ထီၣ်ဒီး သုဘူၣ်ဒီးသုကစၢ်လီၤ သးမၤစၢၤသုသ့ဘၣ်မး. သရၣ်တၢ်အူတၢ်ပီတဲယဲန့ၣ်ဝံၤ ပှၤဒူဖိသဝီဖိပြ့ကဒံပြးကဒီးဝဲနုာ်ဝဲဒၣ်လၢစ့ၢ်ကီးန့ၣ်ပူၤနီၤ. ဖဲန့ၣ်ဝံၤဒီးပှၤဒူဖိသဝီဖိပိာ်ဖါတံၢ်ဝဲတဂၤခံဂၤအံၤနီၤ အဝဲဒၣ်လဲၤဝံၤဒီး လၢဒူဖိသဝီပူၤန့ၣ် အိၣ်ဝဲဒၣ်ဒီး ဒ်သိးသ့ၣ်ထူၣ်ထူၣ်န့ၣ်နီၤ သ့ၣ်ထူၣ်ထူၣ်န့ၣ်ဖးဒိၣ်ယါ ဖဲန့ၣ်ဝံၤပှၤလဲၤစဲးဃာ်ဝဲဒၣ် ဒိၣ်ခိၣ်ဒါနီၤ ပှၤစဲးဃာ်ဝဲဒၣ်မၤမၤလီၤ ပှၤတဲဒၣ်ဒိၣ်ခိၣ်ဒါဧၢနၤန့ၣ် နကဘၣ်အိၣ်ဖဲလီၤနီၤ အဃိန့ၣ် တဘၣ်ပျံၤတဘၣ်ဖုးတၢ်တဂ့ၤနီၤ ပကမၤစၢၤနၤလၢအဂ့ၤသပှၢ်တၢၢ်လီၤ. ဒိၣ်ခိၣ်ဒါတဲဒၣ် ဒီးသုစဲးဃာ် သုစဲးဃာ်သးဟး သးတီတၢ်ခိၣ်တၢ်ခံတဘၣ်လဲၣ် နမၤတၢ်အံၤလၢပတကျၢၤတကျါနီတမံၤလဲၣ်. ဖဲမးဒုး သရၣ်တၢ်အိၣ်တၢ်ပီတဲတဘၣ်နီတမံၤဘၣ်. အဃိန့ၣ် ပမၤတၢ်ရဲၣ်တၢ်ကျဲၤမ့ၢ်မး ပကတဲပၠးက့ၤနၤမး. သရၣ်တၢ်အိၣ်တၢ်ပီန့ၣ်လီၤ လၢသ့ၣ်ညါဒၣ်လၢတၢ်ဂ့ၢ်တၢ်ကျဲၤဒုးန့ၣ် ထီၣ်ဒၢဝဲဒၣ်ဒိၣ်ခိၣ်ဒါအံၤနီၤ. ဖဲမးဒုး ပှၤစဲးဃာ်ဝဲဒၣ်ဒိၣ်ခိၣ်ဒါဘၣ်ဒုးဝံၤဘၣ်န့ၣ်နီၤ လၢဒိၣ်ခိၣ်ဒါအခိၣ်အဃၢၤန့ၣ်နီၤ ပှၤကဝီၤလီၤဝဲဒၣ်စံဝးဝး ဘၣ်ဒုးပှၤဒွဲၣ်လီၤဝဲဒၣ်ပနဲဝးဝးပှဲၤဝဲဒၣ်ဒိၣ်ခိၣ်ဒါအခိၣ်အဃၢၤနီၤ. ဖဲန့ၣ်မးန့ၣ်နီၤ တၢ်တဲဒၣ်မုၢ်ဟါလီၤလံနီၤ. မုၢ်ဟါလီၤယီၤထီၣ် ယီၤထီၣ် ယီၤထီၣ် ပှၢ်တၢ်အိၣ်မၤယီၤဘှ့ၣ်ပြံနီၤ. တၢ်တသီၣ်တၢ်တသဲနီတမံၤဘၣ်နီၤ. ဖဲန့ၣ်မးဒုး အိၣ်ယီၤထီၣ်ယီၤထီၣ်ယီၤထီၣ် တုၤထီၣ်လၢဖးဖီမုၢ်ဝဲန့ၣ်ပှ့ၢ်နီၤ. ဒိၣ်ခိၣ်ဒါတဂၤဒုး တလီၤဂာ်ဒိၣ်ခိၣ်ဒါလၢၤဘၣ်. ဒိၣ်ခိၣ်ဒါတဂၤန့ၣ် အမဲာ်ချံဟဲဂီၤထီၣ်ယီၤမးရူၤနီၤ. အမဲာ်ချံဟဲဂီၤထီၣ်ဝဲဒီးအခါလီၤ အခါ ပမ့ၢ်တဲန့ၣ် အခါ လီၤကၠီၤမးဟု ဒ်သိးလၢဘၣ်သးအီၣ်တၢ်သွံၣ်အသ့ၣ်နီၤ. ဘၣ်ဒိၣ်ခိၣ်ဒါန့ၣ် တဲထီၣ်မးကလုၢ်န့ၣ် တသီၣ်လီၤဒိၣ်ခိၣ်ဒါလၢၤဘၣ်. သီၣ်မးတဲဒၣ် ဘၣ်သးအီၣ်တၢ်သွံၣ်နီၤ. တဲထီၣ်ဝဲဒၣ်လၢအကလုၢ်လီၤကဟုလီၤကညီၤန့ၣ် တဲဒၣ် ဘၣ်သးအီၣ်တၢ်သွံၣ် ဘၣ်သးအီၣ်တၢ်သွံၣ်မး. အဝဲဒၣ်တဲဝဲဒၣ်အံၤန့ၣ်မး တဲဒၣ်ဘၣ်သးအီၣ်တၢ်သွံၣ် ဘၣ်သးအီၣ်တၢ်သွံၣ်နီၤ. တဲဝဲဒၣ်လဲၤလိၤလီၤနီၤ. ပှ့ၢ်ဖဲန့ၣ်ဝံၤဒီး အဝဲဒၣ် မၤဝဲဒၣ် ပမ့ၢ်တဲနီၤ မၤတူၢ်ဖျဲးဝဲဒၣ် ပျံၤလၢပှၤစဲးဃာ်ခါန့ၣ် ဘူၣ်န့ၢ်အီၤဒီး ဖဲန့ၣ်ဝံၤန့ၣ် သရၣ်တၢ်အိၣ်တၢ်ပီန့ၣ် ပှၢ်ဆ့ၣ်နီၤဒီး ဒူတၢ်အိၣ်တၢ်ပီလီၤ. မ့မ့ၢ်လၢပှၤဒူဖိသဝီဖိန့ၣ်နီၤ ပျံၤတၢ်ဖုးတၢ်မၤတၢ်တဘၣ်နီတမံၤလၢၤဘၣ်. ပှၢ်ပှၤဖိဒံဖိသၣ်ဒုးဟီၣ်အသီမးတဘူၣ်လၢၤဘၣ်နီၤ. ဖဲန့ၣ်ဝံၤဒီး ပှၢ်သဝီသးပှၢ်ကွၢ်ဒၣ်အ့ၣ်အ့ၣ်ဒီး တၢ်ဂ့ၢ်တၢ်ကျဲၤဒုဒုနီၤ ဒ်မုၢ်ဒ့ဟးဒီး အဝဲဒၣ်ဒ့ဆီတလဲလီၤ. တၢ်တဲဝဲဒၣ် ဒိၣ်ခိၣ်ဒါန့ၣ် ဒ့ဆီတလဲလီၤ. မၤဒၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဝံၤပှ့ၢ်နီၤ တၢ်ဂ့ၢ်တၢ်ကျဲၤဒုဒုန့ၣ်ဒုး ဟးထီၣ်မးလၢဒိၣ်ခိၣ်ဒါ အကိာ်ပူၤဒီး ဟးထီၣ်မးလၢဒိၣ်ခိၣ်ဒါအကိာ်ပူၤ ပှၤသးကဟဲမၤဒၢၣ်ဝဲဒၣ်သရၣ်တၢ်အိၣ်တၢ်ပီန့ၣ် က့သ့နီၤ ကဟဲမၤဒၢၣ်ဝဲဒၣ်သရၣ်တၢ်အိၣ်တၢ်ပီန့ၣ်ဝံၤဒီး လၢဟဲဃီၤဝဲဒၣ်ဒီး အခိၣ်အဃၢၤန့ၣ် ပှၤကဝီၤဃာ်ဒီးစ့ၢ်ကီးဒီး ပှၤဒွဲၣ်ဒီးပနဲနီၤ. လၢဟဲဃီၤဘူးကတုၤဝဲဒၣ်ပနဲဟါန့ၣ်ဒီး ပှ့ၢ်နီၤ ထူဘဲလီၤလၢ မ့ၣ်အူအီၣ်အီၤနီၤ. ဖဲန့ၣ်ဝံၤဒီး ဒွးဒၣ် သရၣ်တၢ်အိၣ်တၢ်ပီန့ၣ် ကက့ၤမၤ တၢ်ဂ့ၢ်တၢ်ကျဲၤဒုန့ၣ် ကက့ၤမၤဒၢၣ်ကဒါက့ၤလၢဒိၣ်ခိၣ်ဒါနီၤ. ကက့ၤအီၣ်ဝဲဒၣ်ဒိၣ်ခိၣ်ဒါဝံၤပှ့ၢ်နီၤ. လၢတၢ်သတူၢ်ကလာ်န့ၣ် သရၣ်တၢ်အိၣ်တၢ်ပီန့ၣ် ပှၢ်တမၤယံာ်မၤနီၢ်သးလၢၤယံာ်ဘၣ်နီၤ. မ့ၢ်တမၤယဲန့ၣ်ဘၣ်ဒီး ဒိၣ်ခိၣ်ဒါဒီးကသံလီၤန့ၣ်ဧါ. ဖဲန့ၣ်ဝံၤဒီး သရၣ်တၢ်အိၣ်တၢ်ပီန့ၣ် ထုးထီၣ်ဝဲဒၣ်ဒီတၢ်အိၣ်တၢ်ပီတဘ့ၣ်နီၤ. သရၣ်တၢ်အိၣ်တၢ်ပီန့ၣ် ကွံာ်ဃီၤဝဲဒၣ်နီၤ. ကွံာ်ဃီၤဝဲဒၣ်ဘၣ်ဒီး ပှၢ်နီၤ လၢတၢ်ယိၤတၢ်ပျဲၤတၢ်ဝံၤတၢ်နါဒုနီၤ ကက့ၤဃီၤအံၣ်ဝဲဒၣ်ဒိၣ်ခိၣ်ဒါကိာ်ဘိအဆၢကတီၢ်န့ၣ်နီၤ. ဒီတဘ့ၣ်န့ၣ် လဲၤဆဲးမၤတီတီတၢ်ဂ့ၢ်တၢ်ကျဲၤဒုန့ၣ်အသးဝဲန့ၣ်နီၤ. တၢ်ဂ့ၢ်တၢ်ကျဲၤဒုန့ၣ်နီၤ ကိးပသူကိးလီပတီယါနီၤ. ကိးပသူကိးလီပတီပှၢ်ပှဲၤမးယီ ဒူသဝီတဖျၢၣ်နီၤ. ဖဲန့ၣ်ဝံၤန့ၣ်နီၤ ကိးပသူကိးပသူကိးပသူဘၣ်ဒီး အိၣ်တတီၤဖိဘၣ်ပှ့ၢ်နီၤ တၢ်ဂ့ၢ်တၢ်ကျဲၤဆၢန့ၣ် လီၤရဲက့ၤကဲထီၣ်က့ၤလၢဖးဆါကမူၣ်ကၠီၣ်နီၤ. က့ၤကဲထီၣ်လၢဖးဆါကမူၣ်ကၠီၣ်ဘၣ်ဒီး ကဲနီၤ သရၣ်တၢ်အိၣ်တၢ်ပီန့ၣ် အဝဲဒၣ် လဲၤဟံးက့ၤဝဲဒၣ်ထံတခါနီၤ. ဟံးဝဲဒၣ်ထံတခါန့ၣ်ဝံၤဒီး သရၣ်တၢ်ဟံးဝဲဒၣ်ထံအူမး လဲၤဝဲန့ၣ်ဝဲဒၣ်လၢစ့ၢ်ကီးဂၤန့ၣ်အပူၤဝံၤဒီး အဝဲဒၣ် လဲၤလူလီၤက့ၤဝဲဒၣ် ထံအူသ့ၣ်တဖၣ်လၢဒ်သိး ဖးဆါကမူၣ်နီၤ. ဖဲန့ၣ်ဝံၤဒီး ဖးဆါကမူၣ်ဆၢန့ၣ် ကဲထီၣ်က့ၤဝဲဒၣ် ဟီၣ်ခိၣ်န့ၣ်နီၤ. ဖဲန့ၣ်ဝံၤဒီး ဖဲအဝဲဒၣ်လူလီၤဝဲဒၣ်ဖးဆါကမူၣ်န့ၣ်နီၤ လီၤလၢတၢ်ဟဲခုၣ်ထီၣ်တခါနီၤ. ဒ်သိးလၢအဒိ ဟ့ၣ်နၤတၢ် ဟ့ၣ်သုဝဲဒၣ်တၢ်ဒိနီၤ ဒ်သိးလၢပမ့ၢ်ဖီအီၣ်တၢ်နီၤ ပမၤဝဲဒၣ်မံသွ့ဝံၤ ပလူလီၤဝဲဒၣ်ထံဝံၤဒီး ဒ်သိး မ့ၣ်အူမံသွ့သ့ၣ်တဖၣ်န့ၣ်ပံာ်အံၤန့ၣ်ဧါ. အဝဲဒၣ်သရၣ်တၢ်အိၣ်တၢ်ပီန့ၣ် အဝဲဒၣ်မၤဒၣ်ကၢ်န့ၣ်ယ့ၣ်လီၤ. အဝဲကွၢ်ဒၣ်ဖးဆါန့ၣ်နီၤ လီၤဂာ်တၢ်ကိၢ်ယါနီၤ. တုၤမ့ၢ်လၢတၢ်ဂ့ၢ်တၢ်ကျဲၤသံဝံၤဒီး အတၢ်ကိၢ်ဒ်သိးမ့ၣ်အူနီၤ. ဖဲဝံၤဒီးသရၣ်တၢ်အိၣ်တၢ်ပီန့ၣ် ဟံးထီၣ်ထံဝံၤလူလီၤပံာ်က့ၤဝဲဒၣ်ဘၣ်ဒီးကဲနီၤ. ဖဲန့ၣ်ဝံၤဒီးတၢ်ဂ့ၢ်တၢ်ကျဲၤတအိၣ်လၢၤဘၣ်နီၤ ဒူသဝီဖျၢၣ်န့ၣ်. ဘၣ်ဒီးသရၣ်တၢ်အိၣ်တၢ်ပီန့ၣ် တဲဒၣ်ကဲနီၤ. ခဲဒုး ဒူသဝီတဖျၢၣ်အပူၤဒီး တၢ်ဂ့ၢ်တၢ်ကျဲၤဒုးသံလံနီၤ. အဃိန့ၣ်ဒုးလဲၤဟံးန့ၢ်က့ၤဝဲဒၣ် ဖိဒိၣ်ခွါ ဒိၣ်ခိၣ်ဒါန့ၣ် အကၠိၣ်န့ၣ်နီၤ. အတၢ်တသံဒံးဘၣ်နီၤ. အဃိန့ၣ်ဒုး ခဲမုၢ်ဆ့ၣ်မး အတၢ်ကနီၣ်ထီၣ်က့ၤအသးမး. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် သရၣ်တၢ်အိၣ်တၢ်ပီန့ၣ်တဲကဲ က့ၤမံက့ၤဂဲၤအံၤနီၤ. ဖဲဝံၤပှၤဒူဖိသဝီဖိတနီၤနီၤဒီး က့ၤမံက့ၤဂဲၤတဘူၣ်လၢၤဘၣ်နီၤ. တနီၤနီၤဒီးက့ၤနီၤ. ကဲသဝီသးပှၢ်တဲအီၤတဘၣ်နီတမံၤဘၣ်. ဒီးသရၣ်တၢ်အိၣ်တၢ်ပီတဲအီၤတဘၣ်နီတမံၤဘၣ်နီၤ. ခဲဒုးတၢ်ဂ့ၢ်တၢ်ကျဲၤဒုးသံလံမး. အဃိန့ၣ်တဘၣ်နီတမံၤ သုက့ၤမံဒီး က့ၤမံက့ၤဂဲၤအံၤမး. ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်လၢသရၣ်တၢ်အိၣ်တၢ်ပီတဲန့ၣ် ပှၤက့ၤမံက့ၤဒၣ်နီၤ. ဒိၣ်ခိၣ်ဒါသ့ၣ်ပှၤက့ၤမံက့ၤအဖံက့ၤကၠီၤက့ၤဝဲဒၣ်လၢဟံၣ်န့ၣ်လီၤ. တုၤမ့ၢ်လၢမုၢ်ဝါထီၣ်ဝဲန့ၣ်နီၤ ဒိၣ်ခိၣ်ဒါဂဲၤဆၢထၢၣ်ဝံၤဒီးစံးဝဲဒၣ်ဖံ, ဒီးဝဲဖံသးဟဲက့ၤအိၣ်လၢဒီးခါယဲလီၤ ဖဲမနၤကသုကဲဃာ်သးနမ့ၢ်ဧါ. ဖဲဝံၤဖံန့ၣ်တဲပၠးအီၤတၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီဝံၤ ပှၢ်လၢခံဝံၤဒိၣ်ခိၣ်ဒါန့ၣ် ပီၢ်ယၢ်လီၤက့ၤအသးလီၤနီၤ. မ့ၢ်ဘၣ်ဃးလၢ ပှၤသူၣ်က့သးပှၢ်တဲလၢတၢ်တခါန့ၣ် လဲၤမၤတဂ့ၤန့ၣ် ပှၢ်ဒိၣ်ခိၣ်ဒါတလဲၤမၤဘူးဝဲလၢၤဘၣ်. ဒိၣ်ခိၣ်ဒါနၢ်လိၤပံာ်ယါတဘျီညါဒီး မၤစၢၤက့ၤဒၣ်ပှၢ်ဒူဖိသဝီဖိဒီး ဒိၣ်ခိၣ်ဒါမံၤဘၣ်ပတြၢၤအံၤမးတဘျီညါဒီး မၤစၢၤဒၣ်နၢ်လိၤမး. ဖဲဝံၤဒီးပှၤဒူဖိသဝီဖိတဂၤခံဂၤန့ၣ် စံးဘျုးစံးဖှိၣ်က့ၤဝဲဒၣ် သရၣ်တၢ်အိၣ်တၢ်ပီန့ၣ် ဝံၤပှၤက့ၤဆှၢက့ၤဝဲဒၣ်သရၣ်တၢ်အိၣ်တၢ်ပီနီၤ. ပှၤဟ့ၣ်သူအီၤဒီးကျိၣ်ဖိစ့ဖိတၢ်အီၣ်တၢ်အီတစဲးမး. နီၢ်နီၢ်ဒီးသရၣ်တၢ်အိၣ်တၢ်ပီန့ၣ် အဝဲဒၣ်တအဲၣ်ဒိးဟံးဘၣ် နာ်က့ပှၤဟံးန့ၢ်ဆိအီၤဘၣ်ဒီးမၤတဘၣ်ယံၤဘၣ်. ပှၤဘၣ်ဟံးဝဲဒၣ်နီၤ. အဃိန့ၣ်ဝံၤဒီး သရၣ်တၢ်အိၣ်တၢ်ပီန့ၣ်က့ၤနီၤ ပှၤဒူသဝီတဖျၢၣ်န့ၣ်ဒီး စးထီၣ်တနံၤဒီးဆူညါဒီး ပှၤဒူဖိသဝီဖိ တဘၣ်ပျံၤ တဘၣ်ဖုးတဘၣ်ကိၢ်တဘၣ်ဂီၤနီတမံၤလၢၤဘၣ်နီၤ. နၤလဲၤယၤက့ၤ အိၣ်မုာ်ဆိးပၢၤက့ၤဝဲ အိၣ်မုာ်ဆိးပၢၤက့ၤဝဲဒၣ်န့ၣ်နီၤ ပမ့ၢ်တဲတၢ်ကတိၤလၢ. အဃိန့ၣ်ဝံၤဒီး တၢ်တဲတယုၢ်ဒုးကတၢၢ်ဝဲဒၣ်ဖဲလီၤနီၤ. အဃိန့ၣ်ဒီး တၢ်ဘျုးကိးဂၤဒဲးနီၤ လၢပှၤဟဲဒိကနၣ် ယတၢ်လၢပျၢၤကိးဒံနီၢ်ဂၤဒဲးနီၤ. အဃိန့ၣ်ဒီး တၢ်ဘျုးဖးဒိၣ် ဒီးယတဲအမ့ၢ်လီၤတူာ်လီၤတဲာ်ဒီး ကွၢ်ပာ်န့ၢ်ဝဲဒၣ် ယတၢ်ဂံၢ်ဆံးဘၣ်စၢ်က့နီၤ. အဃိန့ၣ်ဒီး တၢ်ဘျုးဖးဒိၣ်.